Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး SK Karen Story န့ၣ်, ဒီးတကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖုဖးအီၤလၢၢ် အကူၣ်န့ၣ် 20 အဃိန့ၣ်ဒီး တၢ်ကူၣ် 20 န့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ်ပသးလၢၤဘၣ်ဒီး ပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် မိၤဆိဖးဒိၣ်ဖးအီၤလၢၢ်ဒီး မိၤဆိဖးဒိၣ်ဖးဂံၢ်သူန့ၣ် အသုသ့ၣ်န့ၣ်ဟဲက့ၤဝဲန့ၣ် ဟဲက့ၤဝဲန့ၣ် တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီန့ၣ် ဟဲက့ၤဝဲလၢကျဲခါန့ၣ်, ဟဲက့ၤဃုအီၣ်ဃာ်အီၣ်ဝဲတၢ်ဖိတၢ်လံၤန့ၣ် တၢ်ဂၤတၢ်ဝံလၢချၢဃံန့ၣ် ဘၣ်ဃးလၢတၢ်ညၣ်ကးဃ့န့ၣ်, တၢ်တဲလၢဖုၣ်န့ၣ် ဟဲက့ၤတုၤလၢဒူလၢတဝီလၢဟံၣ်လၢဃီန့ၣ်, ဟဲက့ၤတုၤလၢဟံၣ်လၢဃီတဘျီန့ၣ် ပှၤတၢ်သုသ့ၣ်ခံဂၤညါ တၢ်ကဲပှၤဂံၢ်ဆူၣ်ဘါဆူၣ်ဒီး ချၢဃံဒ် နသ့ၣ်ကွီၢ်ဃာ်တဂၤတၢ်ဝံ အပူၤန့ၣ်မ့ၢ်ထိၣ်ဂံၢ်ဆီမံၤလံာ်လူၤနိၣ်ဃဲယုၢ်ဖိဃဲဖိကယူၤတရံးကယူၤပှၤတၢ်ဟိညၣ်ဃ့အသ့ၣ်ညါဘၣ်. ပှၤတဂၤတၢ်ဝံန့ၣ် ဟးနီၤလီၤဝဲပှၤဒူဖိတဝီဖိ မ့ၢ်တဂၤတပၢၤ တဂၤခံကပၢၤ, ဟံၣ်ခိၣ်န့ၣ်တၢ်တဲဝဲပှၤတၢ်ဖျၢၣ်ပှဲၤန့ၣ်န့ၣ် တၢ်ဒုးအီၣ်ဝဲဝးဆွး တဘျီန့ၣ်သုသ့ၣ်န့ၣ် တၢ်ကစၢ်ဒုးအီၣ်ဘၣ်မ့ၢ်ဝဲတဂၤတကပၢၤခံကပၢၤ, ဟဲက့ၤအိၣ်တၢ်န့ၣ်မ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နၤပၢ်ကဒီးလၢ မိၤဆိဖးဒိၣ်ဖးအီၤလၢၢ်န့ၣ်, အဝဲတဂၤဒုး တၢ်ဘၣ်ဃးလၢဟံၣ်လ့ပူၤဃီလ့ပူၤကတၢ်ဘၣ်တမုာ်ဘၣ်နၤဧၢ, တဘျီန့ၣ် အဝဲခွဲးတ့ၢ်ဝဲဒၣ် အဖှဲးစံ ဖးဂံၢ်သူန့ၣ်သၢ အတၢ်တဲအီၤတကိး တမ့ၢ်ဘၣ်နၤဝဲဒုးတၢ်တနံၤညါဒုး ယကတဲနၤတၢ်တမံၤ, သရၣ်ဖးဒိၣ်နကတဲယၤမတၤလီၤ. တၢ်တဲအီၤဖးဂံၢ်သူဧၢ, တဒံအဂုၢ်တဒံအဂၤဘၣ်နီၤ, အဃိန့ၣ်ဒုးမ့ၢ်နဆိကမိၣ်ဆိကမးဒ်လဲၣ်. ဆိကမိၣ် အဝဲတနံၤညါန့ၣ် ယကလဲၤကျီပာ်နီၤသ့ၣ်ဖိဝၣ်ဖိထံၣ် ဘၣ်ဃးလၢယကတဲထီၣ်နီၤ ယဟံၣ်တဖျၢၣ်လၢဘၣ်တကပၤန့ၣ်, အဃိန့ၣ်ဒီးနဆိကမိၣ်ဆိကမးဒ်လဲၣ်. တဘျီန့ၣ်တၢ်တဲအီၤဒီးဖျဲၣ် သရၣ်ဖးဒိၣ် ဒီးနအိၣ်ဒီးယၤတမုာ်အီၤဘၣ်ယၤ ပတအ့ၣ်စူၣ်အ့ၣ်န့ၢ်နၤဒီး, ကန့ၣ်ဒုးတမ့ၢ်ယဘၣ် တၢ်တဲ ယဲဒၣ်န့ၣ်တၢ်ဘၣ်ယၤမုာ်လၢ မၤသးလၢတဝီကတီၢ်ထံ နဘူးထီၣ်လၢပှၢ်တကပၤန့ၣ်, ဒီးတၢ်တဲအီၤဒီးယဒီးယၤတဘူးဒီးပှၢ်ဒံးအီၤ, တၢ်တဲအီၤကန့ၣ်တမ့ၢ်ယဘၣ်. တဘျီန့ၣ်တၢ်တဲအီၤသရၣ်ဧၢ ယဂဲၤလိာ်ကွဲနၤလီၤ, ဒီးနအိၣ်မ့ၢ်စ့ၢ်မ့ၢ်တပ့ၢ်ဘၣ်ဒီး မ့ၢ်ဘၣ်ကျီသ့ၣ်ကျီဝၣ်နီၤ ဆှ့ၣ်ဖံးမုၢ်ဖံးဒါ ပကမၤစၢၤနၤသၢ တဘျီန့ၣ်သုသ့ၣ်ဟူလိာ်သးဒီတကိးဖဲန့ၣ်ခံဂၤန့ၣ် လဲၤတဲကျၢၤဝဲတဝီသးပှၢ်တၢ်တဲဝဲန့ၣ် တဝီသးပှၢ်ဒုးသူၣ်ဂ့ၤသးဝါလီၤ. နတၢ်တဲအီၤသ့ၣ်ညါဘၣ်နဖိဒိၣ်, ဘၣ်ဃးလၢတၢ်လီၢ်တၢ်ကျဲဟီၣ်ခိၣ်ကပံာ်ဒီး တမ့ၢ်ပှၤကူပှၤကညီတ့လီၤ. တၢ်နလဲၤကျီပျီမ့ၢ်မုာ်တဂၤဒုးနတၢ်လီၤဝဲန့ၣ် တဘျီန့ၣ်သုသ့ၣ်တဲလိာ်သးဝံၤန့ၣ် ပကွၢ်လီၤဝဲမဲာ်ခံဂၤန့ၣ် ပလဲၤဝဲတဘူးတယံၤဒီးဖးဂံၢ်သူအဒၢးန့ၣ် နကလီလံနတထံၣ်န့ၣ်, ပှၤကျီပျီဒီးကျီပျီ ကျီပျီဒီးကျီပျီ ပှၤသုသ့ၣ်ခံန့ၣ်ခံဂၤထီၣ်ဒုးကဲဝဲကညီလၢပှၤဂံၢ်ဆူၣ်ဘါဆူၣ်န့ၣ်, သ့ၣ်နဲထီၣ်စုဒုၣ် နဲထီၣ်စုဒုၣ်န့ၣ် ပှၤကွၢ်တခိၣ်ခိၣ်န့ၣ် ထဲးထီၣ်ဝဲဟဲထီၣ်ဒီခိၣ်လီၤနၤဧၢ တၢ်ကျီပျီလဲၤပျီတၢ်ဃဲၤဃဲၤဝံၤန့ၣ် တၢ်တဲဝဲအၢ ပှၤဒူဖိတဝီဖိကွၢ်ဒီး မိၤဆိဒီတကိးခံဂၤ ကၢ်လီၤနတၢ်န့ၣ်, မၤတၢ်ပှဲၤန့ၣ် ဘၣ်ဒီးပှၤကတ့ထီၣ်ဟံးနၤ, ပှၤဒူဖိတဝီဖိတၢ်မုၢ်ဆ့ၣ်ထီၣ် ပှၤမၤစၢၤလံတထံၣ်န့ၣ်, ပှၤကျီစၢၤသ့ၣ်ဖိဝၣ်ဖိ ပှၤဆှ့ၣ်စၢၤဖံဒါ ပှၤခဲစၢၤလၢ်, ပှၤတဘျီန့ၣ် တၢ်တဲဝဲဒၢးတဖျၢၣ်န့ၣ် တ့ဝဲသၢသီန့ၣ် တ့ဝဲသၢသီကဲထီၣ်လံဧါ, ကဲထီၣ်လံတထံၣ်န့ၣ်, ပကိၢ်လီၤကွဲလီၤက့ၤဝဲဃဲးဃဲး တၢ်မၤဂ့ၤမၤဝါဝဲဃဲးဃဲးဝံၤန့ၣ်, တၢ်မိၤဆိဖးဒိၣ်ဖးအီၤလၢာ်န့ၣ်, ပထီၣ်အိၣ်ဝဲလၢအဟံၣ်န့ၣ်, အတၢ်ပှၤဒူဖိတဝီဖိ ပှၤဟဲဆှၢန့ၢ်အီၤဟုဘ့ၣ်ဟုသး အံသၣ်မိၢ်ဂ့ၤတၢ်အီၣ်တၢ်အီ, ပှၤအဲၣ်ဘၣ်အီၤလၢကိးဂၤဒဲးပြါက့လီၤ, ဒီးသူၣ်က့ဒီးသးပှၢ်, တၢ်တဲဝဲတၢ်လၢနကဲထီၣ်ပှၤကညီန့ၣ် နမၤတၢ်ဂ့ၤတၢ်ဝါဒ် နအါလၢပှၤအဲၣ်ဘၣ်နၤလီၤ. နမၤတၢ်အၢတၢ်သီဒုး ပှၤတအဲၣ်ဘၣ်နၤ, ပှၤကအဲၣ်ဘၣ်နၤလၢအစှၤ ဒီးပှၤကသးဟ့နၤလၢအအါလီၤ. ဘၣ်ဆၣ်သနာ်က့န့ၣ် အဝဲမ့ၢ်ဘၣ်ဃးလၢ ပှၤဒူဖိတဝီဖိဖဲန့ၣ်တရၢန့ၣ် သုသ့ၣ်န့ၣ် ဒ်သိးလၢကသူၣ်က့ၣ်သးကါလီၤသး, ကကန့ၣ်ဃီဒုးသုသ့ၣ်တအိၣ်ဘၣ်တၢ်တဲဝဲ အါလၢအိၣ်လၢတၢ်ဃူတၢ်ဖိးလီၤ. အဃိန့ၣ် ဒ်သိးလၢမိၤဆိဖးဒိၣ်ဖးအီၤလၢာ်န့ၣ် ပှၤဒူဖိတဝီဖိန့ၣ် သနာ်က့န့ၣ် အတၢ်အဲၣ်အီၤဒ်သိးဒီးပှၤဒူဖိတဝီဖိလီၤ. န့ၣ်ခီဒုးဟဲအိၣ်သီလီၤနီၤ, ဟဲအိၣ်တယံာ်ဒံးဘၣ်. ပှၤလဲၤဟ့ၣ်အီၤဟုဘ့ၣ်ဟုသး, ပှၤလဲၤကၠီၣ်န့ၢ်အီၤတၢ်အီၣ်တၢ်အီ, ပှၤလဲၤအိၣ်တက့ၢ်အိၣ်တကီန့ၣ် အဝဲအိၣ်ဝဲဖဲန့ၣ်ထီၣ်ဘးမ့ၢ်ပှဲၤနံၤပှဲၤသီလဲၣ်သ့ၣ်ညါဘၣ်နီၤ. တၢ်တနံၤန့ၣ် အဘၣ်ဃးလၢမိၤဆိဖးဒိၣ်ဖးဂံၢ်သူန့ၣ် နဖးပျဲၢ်တဲဝဲပှၤမုၢ်ပှၢ် ယကလဲၤဟးလၢယသရၣ်ဖးဒိၣ်ဖးအီၤလၢာ်တဘျီနီၤ. ဖးပျဲၢ်တခွ့လီၤထၢၣ် လဲၤတုၤလၢဒီခီၣ်ထံးနီၢ်ကီၢ် ဝဲသရၣ်ဖးဒိၣ်, ဝဲသရၣ်ဖးဒိၣ် နမၤဆၢနီၤလဲၣ်. ဒီးတၢ်တဲအီၤဒီး မတၤတဂၤဟဲကိးဒီးသရၣ်ဖးဒိၣ်သရၣ်ဖးဒိၣ်လဲၣ် တၢ်တဲအီၤ, နၤဂံၢ်သူ, ယၤလီၤ တၢ်တဲအီၤဒၢဖျီၣ်, ခွါနမၤမနုၤလီၤ. အမၤနီတမံၤဘၣ် တၢ်တဲအီၤဖျီၣ် ဂံၢ်သူဟဲလၢဒၢးပူၤလံသၢ. မိၤဆိဖးဒိၣ်ဖးအီၤလၢာ်န့ၣ် ပာ်လီၤဝဲထံချီနိချီ ပာ်လီၤဝဲတၢ်အီၣ်တၢ်အီန့ၣ် နမ့ၢ်တၢ်အီၣ်တၢ်အီလၢတၢ်သူတၢ်သး မ့ၢ်ထံအမ့ၢ်လၢ်ဖးအါ လၢလၢ်ဖးတပာ်ဘၣ်နီၤ ဘၢဒံးတအိၣ်ယံၤဘၣ် coffee တအိၣ်ဘၣ်နီၤ နမၤလၢတဘျုးတၢ်ယါနၤဧၢ. အါ လဲၤထီၣ်အိၣ်ကီတဲသကိးတၢ်တဘျီဖိနီၤ. တဘျီန့ၣ်ဒီး အတၢ်ကးအီၤနၤဧၢ, တမ့ၢ်ဘၣ်တၢ်တဲအီၤသရၣ်ဖးဒိၣ်, နကဆိကမိၣ်ခဲမိၢ်ဂီၤတခီဒီး ယကလဲၤအီၣ်ပှဲၤဂၤ နန့ၣ် မ့ၢ်နကလဲၤက့ၤအနၢ်တၢ် အဖးပျဲၢ်ကနၣ်တၢ်ယၤခီယၤခီ, အတၢ်တဲအီၤသ့ၣ်ညါဘၣ် နဆိကမိၣ်ဒ်လဲၣ်တသ့ဘၣ်လဲၣ်, တၢ်တဲအီၤတကိး. ဘၣ်မနုၤဃိလဲၣ် ယအိၣ်ဟံၣ်အိၣ်ဃီန့ၣ် တၢ်ဖံးတၢ်မၤအိၣ်ဒီဒူၣ် ယဆိကမိၣ်ယကကျီပျီအါထီၣ်တစဲးကွဲဖိ, ဘၣ်သ့ၣ်သ့ၣ်ဆူမဲာ်ညါခီဒီး ယကသူၣ်အီၤဖျးအီၤတၢ် ယကဘုၣ်ထိၣ်ဖီၣ်ဆီက့ၤမး. အဃိဒုး နမ့ၢ်လဲၤခဲကီးဒုး ယလဲၤပိာ်နခံတသ့ဘၣ်နၤဒီး နတၢ်န့ၣ် နကလဲၤလီၤမၢ်ပှဲၤနံၤပှဲၤသီလီၤ. နဆိကမိၣ်ဒ်ကလဲၤလီၤမၢ်ခံသီအသၢသီလၢအအါကတၢၢ်, ဆူၣ်ကတၢၢ်န့ၣ်ခံသီလၢလဲၤမံခီတၢ်တသီ, မ့ၢ်ဘၣ်ဂီၤဒီးမုၢ်ဆ့ၣ်ဒီးဟဲက့ၤလီၤ. အဃိန့ၣ်ဒီး တၢ်တဲအီၤဒီးနလဲၤပျၢ်ယခံမ့ၢ်တမုာ်ဘၣ်ခီဒီး အဂ့ၤကဒီးတဘိက့ၤ, နအိၣ်လၢဒူပူၤတဝီပူၤဒီး ဖဲယမ့ၢ်တအိၣ်ဘၣ်ခါဒီးနီၤ ကွၢ်ထွဲ ပှၤဒူဖိပှၤတဝီဖိ ပှၤဆိးက့မံနီၤ, အိၣ်ဒၣ်တၢ်ရၢန့ၣ် တၢ်လၢပှၤကူပှၤကညီတၢ် ပှၤဆိးက့မံနီၤ ကိးနံၤဒဲးကိးဂၤဒဲးလၢကိးဘျီကိးဘျီန့ၣ် နတဲသကိးတၢ်ဖဲန့ၣ်တဘျီဖိဒီး မိၤဆိဖးဒိၣ်ဖးဂံၢ်သူက့ၤဝဲလၢအဒၢး, က့ၤတုၤလၢအဒၢးကတီထီၣ်ဝဲကျိချံ ပှၤသးလိာ်ချံပာ် ကတီထီၣ်သးဃဲၤဃဲၤဝံၤန့ၣ် အမါကၢ်အီၤဒီးဖျီၣ်ပှၤတၢ်ဖိပၢ် ဒီးနတၢ်န့ၣ် နကလဲၤအီၣ်ကဒီးပှၤဟီဧါ. ပှၤမုၢ်ပှၢ်ဆိကမိၣ်ခဲဂီၤ ယကလဲၤထီၣ်လၢကစၢၢ်ပျိၢ်ခိၣ် ဘျီယကခီကီးလၢမုၢ်ထီၣ်တကပၤ, ယကခီကီးလၢမုၢ်ဟဲထီၣ်လၢန့ၣ်တကပၤန့ၣ်, ညီနုၢ်မၤသးတၢ်လူၤပျိၢ်ခိၣ်လၢဘၣ်တဘိခံဘိန့ၣ် ယတလဲၤဟးဘၣ်နီတဘျီဘၣ်နီၤ. ဒီးယဆိကမိၣ်ယကလဲၤကွၢ်ကီနၤတဘျီဖိ မ့ၢ်န့ၢ်ကွၢ်တၢ်ဟိတဒုဘၣ်လံ, မၤအါဒုဘၣ်မၤတဒုလီၤနၤ တဘျီန့ၣ် အမါတဲအီၤဒီးသ့ၣ်ညါနၤပှၤဖုပှၤ ကွၢ်ဖဲနၤန့ၣ် အမါန့ၣ်ကတဲာ်ကတီၤန့ၢ်အီၤမိၢ်ဖိခွါဖိ, အမါန့ၣ်ကတဲာ်ကတီၤဒ့ၣ်လီၤန့ၢ်အဟုဘ့ၣ်ဟုသးလၢသၢသီလွံၢ်သီယဲၢ်သီဂီၤန့ၣ်, အမါန့ၣ်အဲၣ်အီၤဂ့ၤမး ပှၤဟံၣ်ဖိဃီဖိတဖျၢၣ်န့ၣ် အအဲၣ်လီၤကွံလီၤသးဂ့ၤမး. တဘျီန့ၣ် အမါကတဲာ်ကတီၤန့ၢ်တၢ်ပာ်ဝံၤန့ၣ် ဘုၣ်ဘၣ်မံဘၣ်ဂဲၤဒၣ်သုသ့ၣ်န့ၣ် ပမံတကိးဝဲန့ၣ်, အတုၤလၢမုၢ်ဝါထီၣ်န့ၣ် ပှၤဂဲၤထၢၣ်မါဘိၣ်န့ၢ်အီၤမ့ၤတဘိ, ဘၣ်ဃးလၢမိၤဆိဖးဒိၣ်ဖးဂံၢ်သူန့ၣ်, ဒီးတဘျီန့ၣ်ဒီးတၢ် နအီၣ်မ့ၤအီထံဃဲၤဃဲၤဝံၤန့ၣ်, ပအဲၣ်ဂၤဝဲအဖိအမါဝံၤန့ၣ် ဖးပျဲၢ်စံၣ်လီၤထီၣ်ဝဲလၢတၢ်ပျိၢ်ခိၣ်တကပၤန့ၣ်, မိၤဆိဖးဒိၣ်ဖးဂံၢ်သူန့ၣ် လဲၤလဲၤလဲၤထီၣ်တုၤလၢတၢ်ပျိၢ်ခိၣ်လီၤဒုးမုၢ်ဟဲထီၣ်, အတုၤလၢမုၢ်ဟဲထီၣ်ဒုး နတဲဝဲဘၣ်ဃးလၢထိၣ်ဂံၢ်ဆီမံၤဒုးပီကဒီးက့ၤ, ပှၤတလဲၤဃုအီၣ်ဃးအီၣ်တၢ်ကြီကြီဘၣ်, ပှၤမ့ၢ်လဲၤန့ၣ် အါလၢပှၤလဲၤလၢတဝီနၢ်ပၤထံး, လၢစုစ့ၣ်ဒီးစုထွဲလီၤ, ဒ်သိးလၢတၢ်ပျိၢ်ခိၣ်လၢတဝီခံလီၤန့ၣ် ပှၤတပီလဲၤဘၣ်. ဆၣ်ဖိကီၢ်ဖိန့ၣ် နလဲၤဃုအီၣ်ဃးအီၣ်န့ၣ်ထီၣ် တနံၤမုၢ်တသီမုၢ်န့ၣ် အါ ထိၣ်ဂံၢ်ဆီမံၤတၢ်အုၣ်တၢ်တြီၢ်ဒီဒူၣ် ဘၣ်ဆၣ်သနာ်က့ ဆၣ်ဖိကီၢ်ဖိလၢအဒိၣ်ဒုး တအိၣ်ယံၤဘၣ်နၤဧၢ, ပှၤဃုအီၣ်ဃးအီၣ်ဝဲအိၣ်တနီၤက့ၤ ဘၣ်ဃးလၢလံၤလံၤလူၤနိဃဲ, ယုၢ်ဖိဃဲဖိထိၣ်ဖိလံၣ်ဖိထိၣ်ဂံၢ်ဆီမံၤဒုးအပီက့ၤ, အတဝီတဖျၢၣ်န့ၣ်, တဘျီန့ၣ် ပှၤဖးပျဲၢ်ကွၢ်ကၠိဒၣ်ယၤခီ, ယၤခီအါ, အဝဲဒၣ်ယကဘၣ်လဲၤလၢတၢ်ပျိၢ်ခိၣ်လၢဘၣ်ခီတလူၢ်ဒုး, ဘၣ်ခါခီၣ်မ့ၢ်ဖျဲး, ခါခီၣ်မ့ၢ်ဖျဲးဒုး နဘၣ်သ့ၣ်သ့ၣ်ဒုး လဲၤဃုဆီလီၤလီၤကဘၣ်နီၤ. တဘျီန့ၣ် ဖးပျဲၢ်ခးချံထီၣ်သးလၢဘၣ်ဘၣ်န့ၣ် အီထံဝံၤန့ၣ် ပ လီဝဲတထံၣ်န့ၣ် ဖြး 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 တပျ့ၤ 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 မုၢ်ဟဲထီၣ်တုၤမုၢ်ထူၣ်ပှၢ်ဒီးလဲၤဝဲတုၤ ကွၢ်လီၤတၢ်လၢ ဘၣ်တကပၤန့ၣ် ပှဲၤတဲတသ့လၢၤဘၣ်. နသ့ၣ်ဒိၣ်ကျိၤသွါတၢ်ပှၢ်ဖးဒိၣ် ပှၤလဲၤပှၤထီ ဖးပျဲၢ်ကွၢ်ကၠိဝဲထံၣ်တဲတသ့လၢၤဘၣ်. လီၤကဟုလီၤကညီနၤ. အဘျီန့ၣ်ဆိကမိၣ်ဝဲလၢသးပူၤဧၢ တမံၤဂ့ၤတမံၤဂ့ၤဒုးမၤအီၣ်မၤအီတၢ်ဖဲမုၢ်ဒံးဝဲလဲၣ် မုၢ်ပီထူၣ်ဒီးဖးပျဲၢ်ခးချံထီၣ်ပြံထီၣ်ထဲဒၣ်ခံန့ၣ် ပလွဲၢ်ဝ့ၢ်နၤ. မုၢ်ဘၣ်လီၤဖဲန့ၣ်တုၤ လဲၤဝဲတုၤလၢပှၢ်ဖးဒိၣ်တဘ့ၣ်နၤခီၣ်ထံးန့ၣ် နတုၤလၢလဲၤဝဲတုၤန့ၣ်ကွၢ်တၢ်ဘျးဘျးဟ့ မိၤဆိဖးဒိၣ်ဖးဂံၢ်သူပလၢၢ်ဘၣ်ဝဲနၤဧၢ, ပှၢ်တဘ့ၣ်အံၤဖဲလဲၣ်နၤ, တလၢ ကညါဘီၣ်လၢညါယဲဃုအီၣ်ဃုအီတၢ်ဒုး, ပှၤကတပလၢၢ်ဘၣ်တၢ်ကိၢ်တၢ်ဂီၤအကျိ တၢ်ဒူတၢ်ကိၢ်အကျိဒီး, ပှၤတၢ်တကတီၢ်ဒုး နကဟဲထံၣ်ဒီးမ့ၢ်ထိၣ်ကံၢ်ထီၣ်မးတဖျၢၣ်ဒိၣ် တဖျၢၣ်ဒိၣ်, ကချၢဃံန့ၣ် ချံချံကိၢ်ကိၢ် ချံချံကိၢ်ကိၢ်အါ, တၢ်ဝဲဒုးမ့ၢ်ဆၣ်ဖိကီၢ်ဖိ မ့ၢ်အိၣ်ကဒီးကံယၤနတၢ်အံၤ, ပှၤပျဲၢ်ကွၢ်ဒီးယၤခီယၤခီအါဒ်သိးလၢ ဆၣ်ဖိကီၢ်ဖိဒုးအိၣ်, မ့ၢ်တအိၣ်ဘၣ်တသ့ဘၣ်နၤ ပကွၢ်ပှၤခီလီၤန့ၣ် ဝါကလၢ်ပၢ်ဒီး အကျိၤဒီးအိၣ်မးဖဲန့ၣ်တဘိတဘိဒီး ဆၣ်ဖိကီၢ်ဖိအိၣ်နၤ ပှၢ်တဘ့ၣ်ဒုး, တမံၤဂ့ၤတမံၤဂ့ၤဒုး တၢ်ဒူတၢ်ကိၢ်အိၣ်မနုၤမနုၤလဲၣ် ယကထုကဖၣ်သးကမဲတထံၣ်, ဖးပျဲၢ်ပှၤဘှၣ်လီၤဝဲမ့ၤန့ၣ်, နဘှၣ်လီၤမ့ၤဃဲဃဲဝံၤန့ၣ်, အဖးပျဲၢ်တၢ်မၤအီၣ်မၤအီ မၤအီၣ်မၤအီတၢ်ဝဲလဲၣ် ပှၤပမၤန့ၢ်ဝဲဒၣ်နီၢ် တၢ်ထံကစၢ် တၢ်တီကစၢ် ခူကစၢ် ပှၤကစၢ်ဖဲန့ၣ် အတၢ်အီၣ်တၢ်အီဃဲဃဲဝံၤန့ၣ် ထုကဖၣ်သးကမဲတၢ် ဖံဖးဒိၣ်ဖုဖးဒိၣ်, ထံကစၢ်ကီၢ်ကစၢ်ဧၢ, အအံၤန့ၣ် ဒီးယကလဲၤဃုအီၣ်ဃုအီကွၢ်တၢ်လၢပှၢ်တဘ့ၣ်အပူၤ မ့ၢ်နကဟ့ၣ်ယၤတၢ်ခွဲးတၢ်ယာ်က့ၤအသ့ၣ်ညါဘၣ်, တမံၤဂ့ၤတမံၤဂ့ၤဒီး ယကလွဲလီၤဝဲ, ဖးပျဲၢ်ပာ်လီၤဝဲဝံၤန့ၣ် ကလံၤအအိၣ်ထီၣ်ထံန့ၣ် မ့ၢ်မ့ၢ်မ့ၢ်ထံမ့ၢ်တၢ်မလဲၣ်မလီၤသ့ၣ်ညါဘၣ်နၤ ပတကျၢၤအိၣ်ထိဘံဘူဟးဂီၤလၢာ်ကျါ, မိၤဆိဖးဒိၣ်ဖးဂံၢ်သူကွၢ်ဃီၤဝဲအ့ၣ်ဟ့ၣ်, ဒီးဖဲလဲၣ် ဒီးယကလဲၤလၢ ပှၢ်ပူၤဒီးယထုကဖၣ်သးကမဲတၢ်လၢအဂ့ၤအဝါဒီးပှၢ်တဘ့ၣ်ဒုး, ဘၣ်တၢ်တတူၢ်လိာ်ယၤဘၣ်, နတတူၢ်လိာ်ယၤဘၣ်ဒၣ်ဝဲ, ဖးပျဲၢ်ကၠီၣ်ကျိလၢအစံဒိၣ်လဲၤဝဲနၤ, လွဲ လွဲလွဲလွဲ မ့ၢ်တဲလၢဖုၣ်န့ၣ် ပှၤတၢ်ဝၤကညီလၢပှၤပ့ၢ်ပှၤချ့ဒုး နတဒ်သိးပှၤမုၢ်ဆ့ၣ်မုၢ်ဂီၤ မိၤဆိဖးဒိၣ်ဖးဂံၢ်သူန့ၣ်, လီၤဝဲတၢ်ဖျိဖးယံၤကံနၤဝဲန့ၣ် တဘျီန့ၣ်ဒီးမုၢ်ဘၣ်န့ၢ်အီၤလၢဘၣ်မၤအီၣ်မၤအီန့ၣ်, ကွၢ်ဝဲပှၤမဲာ်ညါန့ၣ် တၢ်အိၣ်ဒီးမီပူၤဖဲန့ၣ်တပူၤ, မီပူၤဖဲန့ၣ်တပူၤဒုးနီၤ ကွၢ်ဒုးမီဖိလီၤ ဘၣ်ဆၣ်သနာ်က့ တၢ်အိၣ်ဒီးထံကလီၢ်ဖိဖဲန့ၣ်တကလီၢ်န့ၣ်, တၢ်ဟိတၢ်ဃီထီၣ်တံၢ်ထီၣ်မံခီၣ်လီၤဒုး နကွၢ်ဒီးဂ့ၤတၢ်ဟဲလီၤအီထံကလီၢ်ထံန့ၣ်, ဘၣ်ပိာ် အတဘျီန့ၣ် ဖးပျဲၢ်ပထီၣ်တ့ဂုာ်လီၤဝဲဒဲဖိကၠီၣ်ဖဲန့ၣ်တဖျၢၣ်န့ၣ် ဃဲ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 တၢ်ဘံဝဲဃံဃံတဃံဃံသ့ၣ်ညါဘၣ်, နပဟဲက့ၤလီၤလၢသ့ၣ်ခီၣ်ထံးန့ၣ်, ဘၣ်လီၤမ့ၤတၢ်ပစံၣ်ဃါလီၤဝဲ ပြူပြူပအီၣ်ဝဲ ပြူပြူပြူအီၣ်မ့ၤအီၣ်ထံဝံၤန့ၣ်, ဖးပျဲၢ်ဒၢးဝဲထံဖဲန့ၣ်ခံဘီ, ဝံၤဒီးပှၤတချုးလၢထီၣ်လၢသ့ၣ်ခံဘၣ်န့ၣ်, တၢ်လၢနကိာ်ဃီဒီးအဝဲတူၢ်ဘၣ်ဝဲလၢပှၢ်တဘ့ၣ်ဒုး နကၠိဆူၣ်ဝဲပှၢ်တဘ့ၣ်, တၢ်ဒူတၢ်ကိၢ်, ဖးပျဲၢ်ကဝီၤဝဲသ့ၣ်တခိၣ်န့ၣ် ကဝီၤဝီၤ ကဝီၤဝီၤန့ၣ် ရူလီၤဝဲတၢ်အူတၢ်ပီနံၤနူၤ, နံၤနူၤ နံၤနူၤ, နံၤနူၤန့ၣ်, ထုကဖၣ်သးကမဲတၢ်တဘျီဖိဒၣ်တၢ်ဝံၤ, ထီၣ်ဝဲလၢသ့ၣ်ခံန့ၣ်, ဖးပျဲၢ်ထီၣ်လၢသ့ၣ်ခံန့ၣ် ကွၢ်လၢအကျိအဝၤဃဲဃဲ ကွၢ်လၢအကပၤန့ၣ် အဝဲကၠီဒီးအဒီတၢ်အူတၢ်ပီတဘ့ၣ်န့ၣ် အဒီတၢ်အူတၢ်ပီဝဲလဲၣ် ဒီနါတဘ့ၣ်န့ၣ်, ဒီတၢ်နါတဘ့ၣ်ဃီလၢ ညါဖုသးပှၢ်တၢ်ဝံတၢ်နါ တဘျီန့ၣ်သးတၢ်ဟ့ၣ်အီၤန့ၣ်သ့နီၤ, အဝဲပာ်လၢကပၤဃဲအီၤ ဒီတဘ့ၣ်ပာ်လၢကပၤမးတနီၣ်ထၢၣ်သးဒီး, ကစၢ်ပှၤဟဲတၢ်ဒီဒီတနံၤလီၤဒုး, ဒီအိၣ်လၢကပၤမးတနီၣ်ဝဲလၢၤဘၣ်ထံးဖှၣ်ဖးန့ၣ်, တဘျီန့ၣ်ဖးပျဲၢ်ဆဲးကွၢ်တၢ်ဖိတၢ်လံၤဝံၤန့ၣ် ပခီဝဲဒၣ်န့ၣ် ခီ ခီခီတုၤလၢမုၢ်ခံတုၤန့ၣ်, တုၤလၢမုၢ်ခံတုၤတထံၣ်န့ၣ် မ့ၢ်တၢ်ခိၣ်တၢ်ဃၢၤန့ၣ် တၢ်အိၣ်မၤဘှံးယုၢ်ကလၢနၤ, ပှၤ မိၤဆိဖးဒိၣ် အဝဲဖးဂံၢ်သူန့ၣ် ပလၢၢ်ဘၣ်လံနၤဧၢ, မ့ၢ်တၢ်အိၣ်ဘှံးပြံကလးကဒုး, နဘၣ်ဒီးတၢ်ဒူတၢ်ကိၢ်ဒုး ကဘၣ်ဘူးဒီးယၤ, ဖးပျဲၢ်ကနၣ်နၤယၤခီ, ယၤခီ ပှၤမၤနၢ်ကုလဲၣ်မၤနၤဧၢ, ဖးပျဲၢ်မၤမဲာ်သးချံဒိၣ်မး, ကွၢ် တၢ်ဒီးလါလၢ မူခိၣ်န့ၣ် ကပီၤလီၤဘၣ်ကဒၢဒၢ ကဒၢဒၢန့ၣ် တၢ်တကွဲးန့ၣ်ခီဒုး မၤသးသ့ၣ်ဘူးတစဲးဖိနၤ, သ့ၣ်ထီဒုးထီ, ကွၢ်လီၤတၢ်လၢ ဟီၣ်ခိၣ်ခိၣ်ဒုး ဖျါမးကဒၢဒၢ, ကဒၢဒၢန့ၣ်, နဖဲန့ၣ်တဘံၣ်အဖိဒီး လၢ ဘၣ်တကပၤန့ၣ် ဟဲထီၣ်လၢပှၤယီၢ်တကပၤန့ၣ်သ့, တၢ်ဟဲသိးဖြဲးဖြး, ဖြဲးဖြးန့ၣ်, မိၤဆိဖးဒိၣ်ဖးဂံၢ်သူဆဲးဒီးနၤက့နၤဧၢ မတၤဒုးဟဲလဲၣ်နၤ, ဟဲဘူးထီၣ်ဘူးထီၣ်တုၤလၢဖါပျဲၢ်ထံၣ်တုၤကွၢ်ဖျါဒံးဧၢ, အဝဲကွၢ်ထံကွၢ်ထံအါ ထံၣ်လၢတၢ်ပိာ်ခွါတဂၤန့ၣ် အရဲၣ်ကနဲအီၤဒီး တၢ်ပိာ်ခွါတဂၤန့ၣ် အကွၢ်တၢ်ဘျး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 , တဘံၣ်အဖိဒီး တၢ်သီၣ်မးထီၣ် နလၢသ့ၣ်ခီၣ်ထံးန့ၣ် တၢ်ကိးဖးညါမးဧၢ, ကိးကဒၢမးဖဲန့ၣ်တထံၣ်န့ၣ်, တဘံၣ်အဖိန့ၣ် တၢ်ကဒူးကဒ့ဒီးနၤဧၢ, ဒီးမ့ၢ်တၢ်မနုၤထူတံၢ်ခးပုၢ်ယၤလဲၣ်, တၢ်မနုၤမ့ၢ်လဲၣ်နၤ, မိၤဆိဖးဒိၣ်ဖးဂံၢ်သူန့ၣ်ဒီး နမၤမၤမၤ, တဘျီန့ၣ် ဖါပျဲၢ်သ့ၣ်ညါဝဲလၢတၢ်အၢတၢ်သီတၢ်ဒူတၢ်ကိၢ်အကၠိ, တကျီၣ်လီၤက့ၤဝဲအဘျါအ့ၣ် တကျီၣ်လီၤက့ၤအလိာ်ချံဃဲဃဲဝံၤန့ၣ်, ဖါပျဲၢ်တအံၤလီၤက့ၤဝဲဘျါအ့ၣ်လၢအသီတဘျီန့ၣ်, ဖါပျဲၢ်ထးဒီးဝဲလိာ်ချံတၢ်အူတၢ်ပီတဖျၢၣ်, လၢညါဝဲလဲၤတချုးလၢလဲၤစ့ဝဲပှၢ်ဖးဂီၤအၢ လဲၤလၢတၢ်သးခိၣ်ဒီးအသရၣ်, မိၤဆိဖးဒိၣ်ဖးအီၤလၢာ်န့ၣ် လဲၤမၤန့ၢ်ပှၤဃံ, လဲၤမၤန့ၢ်ပှၤ ပှၤသံအထးအၢတၢ်တရၢန့ၣ်သၢ, ဟဲက့ၤမၤကဲထီၣ်ဝဲလၢဘျါအ့ၣ်လိာ်ချံန့ၣ်, ဖါပျဲၢ်တအံၤလီၤဖဲန့ၣ်ဃဲ, ကွၢ်ထံ, တဘံၣ်အဖိဒီးတၢ်သီၣ်ကဒီးလၢဟီၣ်ခိၣ်ခိၣ်န့ၣ် ထီၣ်, ဒ်သိးပှၤထူတံၢ်ပှၤကညီခးပုၢ်ပှၤကညီန့ၣ်, တၢ်ကိးဖးဒီးဧၢ, ထူတံၢ်ခးပၢ်အၢလီၤသးကလဲၣ်နၤ, တဘံၣ်အဖိန့ၣ် အဝဲတံၢ်လီၤကျိဝံၤ, မိၤဆိဖးဒိၣ်ဖးဂံၢ်သူတံၢ်လီၤကျိဝံၤ ဂီၢ်လီၤကျိဃဲ, သဲဘၣ် နဖဲန့ၣ်တဘံၣ်အဖိဒီး, လၢသ့ၣ်ခီၣ်ထံးန့ၣ် တၢ်ကလံၤသီၣ် ဝ့ၢ်ခွါ, ဝ့ၢ်ခွါ, မၤဆ့ၣ်နီၤလဲၣ်, အိၣ်ဆူၣ်လါစီမၤဆ့ၣ်နီၤလီၤ, ပၢ, ဆိကမိၣ်ကီးလဲၤဘူးထီၣ်လၢနသ့ၣ်ခီၣ်ထံးတကဲဒီး မ့ၢ်မတၤဒုးခးပၢ်အၢယၤလဲၣ်သ့ၣ်ညါဘၣ်ဒၣ်, နဟဲတၢ်အံၤဘၣ်လၢ ကတဝီဃၢၤ ဟဲက့ၤလီၤလၢသ့ၣ်ခီၣ်ထံးလၢထံၣ်အနၤတၢ် ဟဲက့ၤအီၤတဘျုးတၢ်ယၤဒီး, ပှၤတဂၤန့ၣ် ကိးဒီးကိး ကိးဒီးကိး တဲဒီးတဲအါအါ, တဘျီန့ၣ် မိၤဆိဖးဒိၣ်ဖးဂံၢ်သူကနၣ်တၢ်, နတၢ်, ပှၤတဂၤဒုးကိး, ဖါပျဲၢ်တဲကၠိလီၤဝဲ, ဝ့ၢ်ခွါ, နလီၢ်နကျဲအိၣ်န့ၣ် အိၣ်အီၤလၢနလီၢ်နကျဲအီၤ, ဟဲမၤစိးပ့ၤပိာ်ဒီးယၤတဂ့ၤ, ယတအဲၣ်ဒိးမၤသံမၤပှၢ်သုဘၣ်. အိၣ်အီၤလၢနလီၢ်နကျဲန့ၣ်နဟူဧါ, ယဟဲဒ်သိးလၢယကဟဲဃုအီၣ်ဃးအီၣ်တၢ်မံၤလၢအဂီၢ်လီၤ. အါခွါ, နတဲကၢ်န့ၣ်သ့ဝဲလဲၣ်, ဟဲက့ၤလီၤတဘျီအဖိလီၤ. လၢသ့ၣ်ခီၣ်ထံးလၢအံၤန့ၣ် ပၢလၢလၢနမၤသ့ၣ်ဖးထီကံဒီး တမံၤဂ့ၤတမံၤဂ့ၤဒီး ဟဲက့ၤလီၤတထံၣ်မး. နတၢ်ဘူးထီၣ်လၢပဒူဃၢၤတဝီဃၢၤဒီး မိၤဆိဖးဒိၣ်ဖးဂံၢ်သူတဲလီၤ, ဒီးခွါ, ယတဲနၤတဝီလံနီၤ, ယမ့ၢ်ဘၣ်တဲနၤသၢဝီဒုး တၢ်မိၢ်ပှၢ်ကိးအဖိဖျိးလီၤဝဲန့ၣ်, တၢ်မိၢ်ပှၢ်ကိးအဖိဖျိးဒုး အဖိဖျိးဝဲလဲၣ်, တၢ်မိၢ်ပှၢ်ကိးအဖိဖျိးဒုး နနၢဃိလီၤဝဲန့ၣ်. ဝံသးစူၤလဲၣ်ခွါ ဟဲက့ၤလီၤတဘျီဖိလီၤ, please တထံၣ်လီၤ. မိၤဆိဖးဒိၣ်ဖးဂံၢ်သူနာ်ဝဲ အါအါထံချီဆၢဖိတဂၤအံၤ, အဖါပျဲၢ်တမၤယံာ်မၤနီၢ်သးဘၣ်နၤ ပြံထီၣ်ထဲဒၣ်ခံန့ၣ် ပှၤဂီၢ်လီၤဝဲတီတီဖဲန့ၣ် ပှၤတဂၤန့ၣ် ကွၢ်ဝဲဖျါမဲာ်ပာ်ခိၣ်န့ၣ်, မိၤဆိဖးဒိၣ်ဖးဂံၢ်သူန့ၣ်, နဖါပျဲၢ်ဂီၢ်လီၤဖဲန့ၣ် ပှၤမဲာ်ပာ်ခိၣ်န့ၣ်, လိၤလံယၤ လၢလိၤတထံၣ်န့ၣ်, မိၤဆိဖးဒိၣ်ဖးဂံၢ်သူဖးတထံၣ်န့ၣ် ကလီၤပာ်ဒီးဖဲန့ၣ်တထံၣ်လံနၤဧၢနၤ. အတုၤလၢကလီၤပာ်ဒီးတထံၣ်န့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်ဖးထီခံန့ၣ်, တထံၣ်ဃီန့ၣ်လၢဟီၣ်ခိၣ်ခိၣ်န့ၣ် ပှၤတဂၤန့ၣ် ပှၤကိးဖးဒီးဝဲထံၣ်န့ၣ်, ပှၤကူပှၤကညီကလုၢ်နီတဘျီဝဲလဲၣ်. ဘီၣ်သိၣ်ဖးတိပျိတထံၣ် ပှၤပာ်ငွဲၣ်လူန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤဝဲအတၢ်လဲၤမၤဘီ, ဘီဘီ, ပှၤတၢ်ငွဲၣ်လူဝဲဖဲန့ၣ်တဘ့ၣ်အဃိဒီးရံၣ်လီၤမၤဘီ, ကသးမၤကူၣ်နံၣ်ကူၣ်နံၣ် ပှၤတတဲမၤခီန့ၣ်, အစုန့ၣ်ကွၢ်ဝ့ၤကွၢ်ဝီၤဝဲနီၣ်ဒုး နန့ၢ်မးဖဲန့ၣ်ခံကၢသၢကၢနၤဧၢ, တဘ့ၣ်အဃိဒီးတၢ်အိၣ်မၤဘှံးယုၢ်ကလးနၤ, မိၤဆိဖးဒိၣ်ဖးဂံၢ်သူကွၢ်လီၤ, နဒွးဘၣ်, နလီၢ်တအိၣ်နကျဲတအိၣ် တၢ်အၢတၢ်သီဒံးချီသ့ၣ်ပျံၤနီတဘျီဝဲလဲၣ်. အဖါပျဲၢ်တၢ်အံၤလီၤကဒီးလိာ်ချံတၢ်အူတၢ်ပီနၤ, ဒ်သိးလၢလိာ်ချံသ့ၣ်ဘျါအ့ၣ်သ့ၣ် နလၢတၢ်အူတၢ်ပီလၢအိၣ်ဒီးအသးသမူန့ၣ်, ဖါပျဲၢ်မၤလီၤဆီဝဲလီၤနီၤ, အသုမၤဝဲတဘိၣ်န့ၣ်, အသုတသူဝဲဒ်သိးလၢကခးတၢ်မံၤလၢအဂီၢ်ဘၣ်. အသုသ့ၣ်ခဲန့ၣ်ခံဂၤန့ၣ် ဒ်သိးလၢမိၤဆိဖးဒိၣ်ဖးဂံၢ်သူဒီးမိၤဆိဖးဒိၣ်ဖးအီၤလၢာ်န့ၣ်, အမ့ၢ်ဟးလၢပှၢ်ပူၤန့ၣ်ကၠီၣ်ဝဲ, ဒ်သိးလၢကခးတၢ်ဒူတၢ်ကိၢ်လီၤ. တဘျီန့ၣ် အတၢ်အဝဲပခီကဒီးတၢ်နၤ, အခီဒီးန့ၣ် ဆၣ်ဖိကီၢ်ဖိန့ၣ်အိၣ်မၤဘှံးယုၢ်, ကျးမိၣ်ဆိဖးဒိၣ်ဖးဂံၢ်သူဆိကမိၣ်လၢအသးပူၤ, ဘၣ်ဒီးပှၤဂၤတပှၤဂၤဒုး, ဘၣ်ဒီးတၢ်အၢတၢ်သီဒုးတမ့ၢ်အိၣ်တဒုဘၣ် ကဘၣ်အိၣ်အမျိုးအါ, တဲပိာ်ကတၢၢ်, လၢယံၤန့ၣ်တၢ်ဟဲသီၣ်ကဒီးလံနၤဧၢ, ဖြီဖြး ဖြီဖြး, မိၣ်ဆိဖးဒိၣ်ဖးဂံၢ်သူဆဲးဒီးနၢ်ကုဖးထီပၠီမဲာ်သးချံကွၢ်စူၣ်တၢ်တဘူၣ်ဘၣ်, ခီကွၢ်, တၢ်ဟဲဘူၣ်ထီၣ် ဘူၣ်ထီၣ်ဘူၣ်ထီၣ်ပာ်, ပမတၤဒုးလဲၤမျိုးန့ၣ် ဆၣ်ဖိကီၢ်ဖိဟါမ့ၢ်မလဲၣ်, တၢ်ခိၣ်ပၢၢ်န့ၣ်, အတၢ်ပၢၢ်လၢ ပှၤနီၢ်ဒါမါဝဲခံဂၤနၤ ကွၢ်လီၤဝဲအတၢ်အိၣ်မုာ်ဂၤတဂၤ ဖါတံၢ်တဂၤန့ၣ်, နတၢ်အရဲၣ်ဒုးကနဲအီၤလီၤ, မ့ၢ်ပှၢ်ဒုးကပှၢ်တစဲးဖိ, အတဘျီန့ၣ်မ့မ့ၢ်လၢ ပှၤပိာ်မုၣ်ပှၢ်တဂၤန့ၣ် ဟဲတၢ်တထံၣ်ဃီန့ၣ် ပှၤပလဲၤကွၢ်လီၤဝဲဘီၣ်သိၣ်တဒုန့ၣ်အကၠိန့ၣ်, ဖီၣ်ကိးဖှါမါဧၢ, ဖိခွါဧၢ, သံဒၣ်ဟုၣ်မိၢ်တဂ့ၤ, မိၣ်ဆိဖးဒိၣ်ဖးဂံၢ်သူကွၢ်လၢ နလဲၤဟီၣ်ဘၣ်လၢဘီၣ်သိၣ်နကိးလၢဖိခွါဒုး နကစၢ်နကဖျါလၢပှၤကညီဒုး, မၤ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 တထံၣ် မၤလၢပှၤဂၤဒုးတသ့ၣ်ညါဘၣ် နမၤလၢဖးဂံၢ်သူဒုးနပျိၢ်က့ၤ, မိၣ်ဆိဖးဒိၣ်ဖးဂံၢ်သူသဲဘၣ်, နတၢ်ဟီၣ်ဖဲန့ၣ်ဘျဲဟီၣ်န့ၣ်, တဘံၣ်အဖိန့ၣ်, အသုသ့ၣ်ဒီမါဝၤခံန့ၣ်ခံဂၤန့ၣ် မ့ၢ်မၤမလဲၣ်မလီၤသ့ၣ်ညါဘၣ်နၤ, တဲကသွံကဖးတၢ်နံၤနူနံၤနူ, ဟဲဂီၤတထံၣ်လဲၣ်လၢ ဆိကမိၣ်လၢကဖီၣ်ဒီးပှၤသ့ၣ်ဒီးတၢ်သီၣ်ဖဲန့ၣ် ထူၣ်ထူၣ် နသုသ့ၣ်ဖျါတဆ့ခိၣ်မးဖဲန့ၣ် လီၢ်ခံဖဲန့ၣ် ခံကဒါသၢကဒါန့ၣ်, ပှၤမုၣ်ပှၢ်, သ့ၣ်တခိၣ်လဲၤဖီၣ်တန့ၢ်နီတစဲးလဲၣ်, ဒီးသ့ၣ်ညါယဲပှၤမုၣ်ပှၢ်ဧၢ, သ့ၣ်တခိၣ်လဲၤဖီၣ်တန့ၢ်နီတစဲးဘၣ်, မၤဒ်လဲၣ်တၢ်အံၤ, သုသ့ၣ်န့ၣ်ဟဲဂီၤဒီးကဒၢဒၢကဒၢဒၢလၢကဖီၣ်ဒီးဝဲပှၤသ့ၣ်န့ၣ် နတၢ်ဒၣ်မဲာ်ဖဲန့ၣ် ဖၠါဖၠါ, တဂၤတထံၣ်နၤ, ကအံၤလၢ ပှၤဖုပှၢ်, မတၤဒုးဒဲပမဲာ်တခါလဲၣ်, တဘျီန့ၣ် နတဲယၤတဲလၢာ်ဒီး, မ့မ့ၢ်လၢဖါတံၢ်ဂၤန့ၣ် ကွၢ်ဒီးလၢသ့ၣ်ခံန့ၣ်, ပှၤမုၣ်ပှၢ်, ပှၤအိၣ်လၢသ့ၣ်ခံတဂၤဟီဒီး, နကွၢ်ထံၣ်မ့ၢ်မတၤတဂၤလဲၣ်, အသုသ့ၣ်ဒီမါဝၤခံဂၤန့ၣ် ကွၢ်တၢ်မဲာ်သးချံလဲၤဂီၤဂီၤ, မိၣ်ဆိဖးဒိၣ်ဖးဂံၢ်သူဒုးဂီၢ်လီၤပာ်ကျိဃဲၤ, တဘျီန့ၣ်တဘံၣ်အဖိဒီး, လၢသ့ၣ်ခီန့ၣ်တၢ်ကလုၢ်သီၣ်, ဒိၣ်ဖု ဒိၣ်ဖု, တၢ်န့ၣ်နမၤလၢသ့ၣ်ခံခီ ကလဲၣ်န့ၣ်, ဒီးနတၢ်န့ၣ်ဒီးဆိကမိၣ် ကဟဲအိၣ်ဘှံးအိၣ်သါလၢသ့ၣ်တခိၣ်အံၤဒီးဖဲလဲၣ်, နတၢ်ထူတံၢ်ခးပုၢ်ဒဲပမဲာ်ဒံး တၢ်မနုၤမနုၤလီၤ, မိၣ်ဆိဖးဒိၣ်ဖးဂံၢ်သူကွၢ်လီၤဆါသံဘၣ်မဲာ်နၤ အါ တၢ်တဲအီၤဒိၣ်ဖုသံဟံၣ်ဟူသံပျၢ်ထီသံသံအီပီသံအီရီၣ်သံယါလဲၣ် သ့ၣ်ခီၣ်ထံးနတၢ် သုဟဲကန့ၢ်ဝဲလဲၣ် တၢ်န့ၣ်, မတၤဒုဒုဒဲသုမဲာ်လီၤသုကွၢ်တဖျါအီၤ, အသုသ့ၣ်ဖဲန့ၣ်ခံဂၤန့ၣ်ခီဒုး, တၢ်ထံၣ်တၢ်နီတမံၤဒီး, ဘျီန့ၣ်, မိၣ်ဆိဖးဒိၣ်ဖးဂံၢ်သူန့ၣ်, အတၢ်တဲအီၤဒိၣ်မုၢ်ပှၢ်ဒိၣ်ဖုပှၢ်ဧၢ, အအံၤန့ၣ်သုလီၢ်သုကျဲအိၣ်န့ၣ် က့ၤအီၤလၢသုလီၢ်သုကျဲတဘၣ်ဟဲမၤတံာ်တာ်ယၤတဂ့ၤ, ယကဟဲဃုအီၣ်ခးအီၣ်ဆၣ်ဖိလံၤဖိကၤလီၤ, ဆၣ်ဖိလံၤဖိကၤဝဲလဲၣ် ဆၣ်ဖိ, အဝဲတၢ်ဖိလံၤဖိဃာ်လီၤ, ယဟဲဃုအီၣ်ဃုအီၣ်ဆၣ်ဖိကီၢ်ဖိလီၤ, အဃိန့ၣ်ယတဘၣ်သးဟဲမၤအၢမၤသီဃုဒုးဃုဒါဘၣ်, ဒိၣ်ဖုနတဲယၤန့ၣ်သ့ဝဲလဲၣ်, အဘၣ်ဒီးတၢ်မၤဝဲဒ်နၤလီၤ နကဘၣ်ခးသံယဖိခွါအသၢနၤ, မိၣ်ဆိဖးဒိၣ်ဖးဂံၢ်သူဒီး တၢ်တဲအီၤဒိၣ်ဖုသ့ဝဲလဲၣ် နဖိခွါနၢ်ပူၤနၢ်တ့ၢ်တအိၣ်ဒီးဒ်သိးသုန့ၣ်, အပှၤတဲသုဟဲတဂ့ၤဘၣ်သးဟဲထီၣ် ဟဲတဂ့ၤဘၣ်သးဟဲထီၣ်, မၤဒီးကဒီးတဘျီမး, ယကဖးလီၤသုလၢ အဝဲမ့ၣ်ကူၣ်ခံဒံး, ပှၤ တဘျီန့ၣ်, နီၢ်ဒါမါဝၤခံဂၤန့ၣ် မၤသးလၢ အမါတဂၤန့ၣ်, မၤသးလၢအမါတဂၤန့ၣ် ပှၤဘၣ်သးထီၣ်သ့ၣ်နၤ, ပှၤပိာ်မုၣ်ပှၢ်ဘၣ်သးထီၣ်သ့ၣ် အမိၣ်ဆိဖးဒိၣ်ဖးဂံၢ်သူလီၤ တဲအီၤဒိၣ်မုၣ်ပှၢ်ဧၢ, ဟဲထီၣ်တဂ့ၤနီၤ နဟဲထီၣ်ကခးနၤ, တကးဝဲအဃဲဘၣ်နၤ တဘံၣ်အဖိလဲၣ်, အဝၤတဂၤန့ၣ်ဟဲဃီၤဒီးဖူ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 န့ၣ် အဒိၣ်ဖုပှၢ်ဧၢ, လဲၤထီၣ်လီၤ လၢကဟဲထီၣ်န့ၣ်တၢ် အသီယါဘၣ်ဖဲန့ၣ် ဖီ တၢ်ဖုပှၢ်ဒီးဘိန့ၣ် ဖျီတဆံခိၣ်ဖဲန့ၣ် လီၢ်ခံဖဲန့ၣ် ခံကုသၢကုအပှၤဖးပျဲၢ်ဝံတကံမးက့ၤလီၤ. တဘျီန့ၣ် မိၣ်ဆိဖးဒိၣ်ဖးဂံၢ်သူန့ၣ် အဝဲဂီၢ်လီၤဝဲကျိတီတီ တၢ်မုၢ်ပှၢ်တဘိန့ၣ် ကီၢ်ကျၢၢ်ခံန့ၣ် ကွၢ်လီၤဝဲဖျါကီၢ်ကျၢၢ်ခံန့ၣ် သီဒီးဆဲမုၢ်သူန့ၣ် အတၢ်လဲၤသူသူ မ့ၢ်နပိာ်မုၣ်ပှၢ်တၢ်ဘှဲၣ်ဒုး ယကဘၣ်ဖးနၤတထံၣ် နကဆံးရၤလဲၣ်နဘၣ်သးထီၣ်တၢ်, နဘၣ်သးထီၣ်တၢ်န့ၣ် ယကမွၤထံၣ်, မိၣ်ဆိဖးဒိၣ်ဖးဂံၢ်သူန့ၣ် ဖးပျဲၢ်ဂီၢ်လီၤဝဲကျိတီတီဖဲန့ၣ် တၢ်ပိာ်မုၣ်ပှၢ်တဘိန့ၣ် ကီၢ်ကျၢၢ်ခံန့ၣ် လီၤလံဧါ, လၢလီၤတထံၣ်န့ၣ် မိၣ်ဆိဖးဒိၣ်ဖးဂံၢ်သူဖးလီၤတထံၣ်န့ၣ် ကျိပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ, အတုၤလၢကျိပအိၣ်ဒီးထံးဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢသ့ၣ်ဖးထီခံန့ၣ်, လၢဟီၣ်ခိၣ်ခိၣ်လၢန့ၣ် ပှၤပိာ်မုၣ်ပှၢ်တဘိန့ၣ် ပှၤကိးဖှးဒီးထံန့ၣ် ပှၤပိာ်မုၣ်သူ ပိာ်မုၣ်ပှၢ်ကလုၢ်နီတဘျီဝဲလဲၣ်, ဘီၣ်သိၣ်မိၢ်ပှၢ်သံဝဲတဒုန့ၣ်, ပှၤကိးဖှးငွဲၣ်လူၤပှ့ၤ, မိၤဆိဖးဒိၣ်ဖးဂံၢ်သူကွၢ်ထံန့ၣ်, နဒွးဘၣ်, ပှၤတဘ့ၣ်ပူၤဒုး, နနကအိၣ်ညီပှဲၤဒုလဲၣ်, ဟဲခီ ယကစ့သုကိးဒုဒဲးတထံၣ်, ဘီၣ်သိၣ်မိၢ်ပှၢ်န့ၣ် ကိးပသူချုးဖဲန့ၣ်တထံၣ်န့ၣ် ရ့လီၤမးဘၣ်, သံဝဲဖဲန့ၣ်တဘျီဃီန့ၣ် တဘျီန့ၣ် ပှၤမ့မ့ၢ်လၢအိၣ်တ့ၢ်ဝဲတဂၤန့ၣ်, ပှၤပိာ်မုၣ်ပှၢ်ဧၢ, ပှၤပိာ်မုၣ်ပှၢ်, မ်ပဟဲစံၣ်ညါကျိၤမူကျိၤမူကျိၤမူလၢကဖီၣ်ဒီးဝဲသ့ၣ်န့ၣ် တၢ်သီၣ်ထီ တဘ့ၣ်အဃိန့ၣ် ဖးပျဲၢ်ဖျိးဖဲလီၢ်ခံ ပန့ၣ်ခံကဒါသၢကဒါအ့ဟ့ၣ်တစိတမံၤတၢ်ဘျါအံၤလိာ်သးတထံၣ်န့ၣ် ကဲထီၣ်ဝဲဘီၣ်သိၣ်ဖးတၢ်အံၤတဒုန့ၣ် ဟဲစံၣ်ညါမးကျိၤမူ, ကျိၤမူကျိၤမူန့ၣ် လၢကဖီၣ်ဒီးဝဲသ့ၣ်တခိၣ်န့ၣ် တၢ်သီၣ်ဖီန့ၣ်, ဖးပျဲၢ်ပကိးဖးကိးပသီထံၣ်န့ၣ် သီၣ်လီၤကလၢၤဝဲလၢပှၢ်ပူၤန့ၣ်, မိၤဆိဖးဒိၣ်ဖးဂံၢ်သူပရံမးနၢ်ပူၤနၢ်ကလ့ၢ်ဆါမးက့ၤလီၤ. ဝံၤတထံၣ်န့ၣ် ဖးပျဲၢ်ပာ်တံၢ်လီၤဂုာ်လီၤဝဲကျိလံ. ဘၣ်ဃးလၢမိၤဆိဖးဒိၣ်ဖးဂံၢ်သူန့ၣ်, ဖးပျဲၢ်အတံၢ်လီၤ, တံၢ်လီၤတံၢ်လီၤဝဲလိာ်ချံ, တံၢ်လီၤဝဲဘျါအ့ၣ်ဝံၤတထံၣ်န့ၣ်, နၢ်ဂီၢ်လီၤကဒီးကျိန့ၣ်ဧၢ, ကိးလီၤဝဲဒ်ဘီၣ်သိၣ်ဖးတၢ်အံၤတဒုဒု, ဒီးန့ၣ်လၢဝဲခံဒုတစဲးဖိနၤဧၢ, ကွၢ်ဝဲနၤတၢ်စံၣ်န့ၣ် လဲၤညါမးဘီဘီဘီန့ၣ် တဘံၣ်အဖိလဲၣ်, အတၢ်န့ၣ်ဟဲကဒီးလံ, ကျိမူကျိမူကျိမူ ဝဲဟဲန့ၣ်တၢ်ထီန့ၣ် ဖျိးဖဲလီၢ်ခံဖဲန့ၣ်ခံကုသၢကုနၤ, ဘၣ်ဒီးဘီၣ်သိၣ်ဖးတံၢ်တဒုဒုသးတဂ့ၤဝဲမိၤဆိဖးဒိၣ်ဖးဂံၢ်သူဘၣ်, တၢ်ပလဲၤဖဲန့ၣ်ထံၣ်အါထံၣ်အါန့ၣ် ဟဲဝဲတန့ၢ်ဘၣ်, နီၢ်ကထီၣ်တခွ့ဝဲလၢပှၤသ့ၣ်န့ၣ်, တဘျီန့ၣ်တၢ်ကွဲးပဲာ်န့ၣ် မိၤဆိဖးဒိၣ်ဖးဂံၢ်သူကွၢ်လီၤဝဲတဘျီညါဒုးဖျါဝါစှၤကလး, အတၢ်ခါချံထီၣ်ဘၣ်ဘၣ်န့ၣ် ဟဲကိးစံၣ်ညါကြူၤ, န့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဂီၢ်လီၤဝဲတီတီခဲန့ၣ်, နီၢ်ပျိၢ်ခိၣ်န့ၣ်, ခိၣ်သးခံဒုတဆံးဘၣ် မၤဝဲတီတီခဲန့ၣ် ပျိၢ်ခိၣ်ပူၤဒီးခံကီၢ်ကၠီန့ၣ်, မိၤဆိဖးဒိၣ်ဖးဂံၢ်သူပှၤကွၢ်ဝဲတၢ်တၢ်ဟဲစံၣ်ကျိမူကျိမူလၢဖျါစဲန့ၣ် တၢ်ပှၤဝဲပှၤမိၤဆိဖးဒိၣ်ဧဲ ပှၤစုချ့ခီၣ်ချ့, တၢ်တထံၣ်န့ၣ်, တၢ်လၢအတၢ်ကဟဲတၢ်ခိးဝဲကီးထံၣ်န့ၣ် တၢ်မိၤဆိဖးဒိၣ်ဖးဂံၢ်သူန့ၣ်, ဖးပျဲၢ်ဖၢလီၤတထံၣ်န့ၣ် ကလိပအိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကလိပအိၣ်ဒီးတထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ်, လၢသ့ၣ်ခီၣ်ထံးလၢန့ၣ် ပှၤတဘီၣ်သိၣ်တဒုန့ၣ် ပှၤကိးဖးငွဲၣ်လူၤထံၣ်န့ၣ်, တၢ်တဒုန့ၣ် မၤသးဖးတၢ်အံၤန့ၣ် ပှၤကိးဖးတထံၣ်န့ၣ်, မိၤဆိဖးဒိၣ်ဖးဂံၢ်သူန့ၣ် ဝဲဖးပျဲၢ်တူတံၢ်မးနၢ်ပူၤက့ၤလီၤ. ဘီၣ်သိၣ်တၢ်ကိးပသူသီၣ်ဖးဒိၣ်ကံဧဲ, သီၣ်လီၤကလၢာ်လၢပှၢ်ပူၤန့ၣ်, အတၢ်ဂဲၤပျုၢ်ဒီးဂဲၤပျုၢ်, အဂဲၤပျုၢ်ဒီးဂဲၤပျုၢ်ဖဲန့ၣ်တဘံယၤဖိဒီး, အိၣ်မးဘှ့ၣ်ယုၢ်ကလး, သံမးဖဲန့ၣ်သၢဒုဒဲးန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤ, ဒွးဘၣ် အိၣ်ဒံးဧါ, ဒီဖိမိၢ်ဒီဖိပၢ်သၢဒု, ဘီၣ်သိၣ်ခီလီၤနၤ ဝံနါသ့ၣ်ဂ့ၤပျံၤဝဲလဲၣ်, ဟဲမၤတထံၣ်, ဟဲဒီမုၣ်ဒီတခွါဒီဆွ့ၣ်ဒီမညီယခးသံကၠီ, မိၤဆိဖးဒိၣ်ဖးဂံၢ်သူန့ၣ် နီၢ်ဖးပျဲၢ်တၢ်အံၤလီၤကဒီး, လိာ်ချံတၢ်အူတၢ်ပီဖဲန့ၣ်ဃဲ, ဒွးဝဲဒုးမၢတၢ်တနၤညါဒုး, ပှၤဝဲမီဝဲဒၣ်ကစူးဒၣ်ကစၢ်ဒီးဘီၣ်သိၣ်ဝံဘီၣ်သိၣ်နါဒုးတအီၣ်ဘၣ်ဆၣ်ဖိကီၢ်ဖိဘၣ်, အိၣ်မ့ၢ်ဘၣ်သးဟဲဟဲကဒီး, တဲဖဲန့ၣ်တၢ်တဘံၣ်အဖိန့ၣ်, အဝဲခီကဒီးနၤ ခီခီဒၣ်ကတုၤလၢ ဖးဖီမုၢ်ဘူးထီၣ်လၢမုၢ်ဝါန့ၣ်တဖၣ်န့ၣ် လၢယံၤန့ၣ် ပှၤမိၤဆိဖးဒိၣ်ဖးဂံၢ်သူန့ၣ် ကျ့ၣ်ဘၣ်ဝဲနၤဧၢ, အဝဲကျ့ၣ်ဘၣ်ဝဲန့ၣ် ထံၣ်လၢတၢ်ကပီၤတခါဟဲဂီၤဂီၤနၤ, ဖးပျဲၢ်ဆဲးထီၣ်မဲာ်သးချံန့ၣ်နၤဧၢ, အမဲာ်သးချံန့ၣ် အဝဲဆဲးထီၣ်ဝဲသ့နၤ ကွၢ်စူးဒၣ်, မ့ၢ်မဒုခံလဲၣ်နၤခါ, ကွၢ်လီၤဂာ်မ့ၢ်ကူခံ, လီၤဂာ်ဆိခံန့ၣ်, အတၢ်ဟဲမၤကပီၤဂီၤဂီၤ ဂီၤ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 , ဘူးထီၣ်ဘူးထီၣ်ဘူးထီၣ်တုၤလၢဖးပျဲၢ်ထံၣ်တုၤကွၢ်ဖျါဒီး အဆိခံဝဲတပှၢ်တၢၢ်, ဒီးမ့ၢ်မတဂၤလဲၣ်, ဟးလၢခူပူၤပှၢ်ပူၤလၢဖးဖီမုၢ်တကွၢ်လၢလၢမုၢ်ဘူးဝါထီၣ် နၢ်သ့နီတဘျီဝဲလဲၣ်, အဝဲသ့ၣ်ညါဝဲနၤဧၢ တမ့ၢ်တၢ်နီၣ်တၢ်ဂ့ၤတၢ်ဝါဘၣ်န့ၣ်, အခူပူၤပှၢ်ပူၤလၢဖးဖီမုၢ်တကွၢ်လၢမုၢ်နၤခီ ပှၤကဟးဒီးဆိခံတဂၤလၢပှၢ်ပူၤယါန့ၣ်ဒုး နီတဘျီဝဲလဲၣ်, မိၤဆိပာ်ဒိၣ်ဖးဂံၢ်သူန့ၣ်သဲးဘၣ်. ဖါပျဲၢ်ဖီဟုကဒါကျိန့ၣ်, အိၣ်ဃိဒိၣ်ဃဲ, ဟးတၢ်ဟဲဘူးထီၣ်ဘူးထီၣ်တုၤလၢသ့ၣ်ခီၣ်ထံး ဖါပျဲၢ်ထံၣ်တုၤကွၢ်ဖျါဒုး အတၢ်ပာ်ဒီးလၢဖုသးပှၢ်တဂၤန့ၣ်, ဖုသးပှၢ်န့ၣ်သးပှၢ်ဖးဒိၣ်ကံလံ, နကဘၣ်လၢ 90, 80 ဘျဲၣ် 90 လံ ကွၢ်တၢ်ပျိၢ်ဒူကိတၢ်လၢဟီၣ်ခိၣ်ခိၣ်န့ၣ်, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ကွၢ်ဝဲယၤခီ, ယၤခီနပၢ်သးပှၢ်တဂၤန့ၣ်သု, အတၢ်ကွၢ်တၢ်ဖဲန့ၣ်တဘျီဖိန့ၣ် အဝဲဆီၣ်လီၤဝဲအဆိခံန့ၣ်လၢဟီၣ်ခိၣ်ခိၣ်န့ၣ် စူၣ်, တဘျီဖိန့ၣ် အဝဲလဲၤကွၢ်ထီၣ်ဝဲဘီၣ်သိၣ်ဖးတၢ်အံၤဖဲန့ၣ်တဒုန့ၣ်, နပကိးဖးထီၣ်ဝဲန့ၣ် ဖိခွါဧၢ, ဖိခွါ က့ၤဒၣ်ဟုပၢ်တဂ့ၤမး, ဖိခွါ, ပဟီၣ်ကိးဖးဝဲထံၣ်န့ၣ်, နတဲတသ့လၢၤဘၣ်, ဟီၣ်ကိးဖးဖဲန့ၣ်ဘျဲဟီၣ်တဘျီ, ဘျီဖိလဲၣ်, ပှၤသးပှၢ်တဂၤန့ၣ်ကွၢ်တၢ်ဘျးဘျးဘျးထွါက့ၤမဲာ်ထံမဲာ်နိ, ကွၢ်တၢ်လၢသ့ၣ်ခံန့ၣ်, ဝဲဖုလံၤ, ဝဲတၢ်လံၤ တၢ်လံၤဧၢ, တၢ်မၤဝဲနတၢ်မၤခီအသၢ, ဖုတဲ, မိၤဆိဖးဒိၣ်ဖးဂံၢ်သူကွၢ်လီၤ တမံၤဂ့ၤတမံၤဂ့ၤ သမၢတမုာ်လၢၤဘၣ်. ဖါပျဲၢ်ကွၢ်လီၤ ဒီးတၢ်တဲအီၤဒီးဖု, တၢ်မၤဝဲကတၢ်မၤ, တၢ်နဖိနလံၤတရၢတၢ်သူၣ်တလိၤအသးတလိၤ, တကးဒံးဘၣ်န့ၣ် အနူက့ၤအနၢ်က့ၤအနၢ်ဖံလူကူ, တကတဲ, မၤလၢအမုာ်အခုၣ်တဘၣ်ဟဲမၤဘူးယၤတဂ့ၤ တဘၣ်ဟဲမၤတံၢ်ယၤတဂ့ၤ အိၣ်အီၤလၢသုလီၢ်သုကျဲန့ၣ် တၢ်အံၤဘီၣ်သိၣ်မျိုး တၢ်ကဝဲၤမျိုး ခ့မျိုးပျီမျိုးဒီး, တၢ်ဘၣ်သးဟဲအီၣ်ဘၣ်သးဟဲပံာ်ဟဲစိာ်မၤယၤဒီး ကခးဝဲန့ၣ်, အန့ၣ်ခါဒုးတၢ်တဲအီၤသ့ၣ်ညါဘၣ်ဖုဧၢ, ပှၤသးပှၢ်တဲဆွံဖါသူလၢအဒံၣ်ချံ, ပှၤကညီလၢအတၢ်ဝံၤလီၤဝဲဒုး, မၤတသ့မၤတဘၣ်ဘၣ်. တဘျီန့ၣ်ဖုသးပှၢ်ကွၢ်ဒီး ဒီးတၢ်လံၤဧၢ, နမ့ၢ်မၤဒီးမၤ, ဖဲသ့တၢ်မ့ၢ်တၢ်, အအံၤဒီးနပၢ်အုၣ်ထံတၢ်ပသံ, ညါမၤကိးဂၤဒဲးဒီး ဘၣ်မၤက့ၤကၢလီၤ. အမိၤဆိဖးဒိၣ်ဖးဂံၢ်သူကွၢ်လီၤ အတၢ်တဲအီၤဒီးဖုဘၣ်မၤကၢလဲၣ်ကၢလီၤသ့ၣ်ညါ ဘၣ်သးက့ၤပိာ်အခံဧါ, နမ့ၢ်ဘၣ်သးက့ၤပိာ်အခံဒီး ကဆှၢနၤ, အဖုသးပှၢ်န့ၣ်တဲအတၢ်တဲအီၤဖုလံၤဧၢ, နဟဲက့ၤလီၤစ့လၢသ့ၣ်ခီၣ်ထံး, အမိၤဆိဖးဒိၣ်ဖးဂံၢ်သူက့ၤလီၤဝဲလဲၣ် ဖါပျဲၢ်ဂီၢ်လၢလၢကျိန့ၣ်ခီ ဖါပျဲၢ်ဂီၢ်လၢကျိန့ၣ် ဖုသးပှၢ်ဂၤဒုး တၢ်လံၤဧၢ ခးဖုတဂ့ၤ, ဖုတဘၣ်သးက့ၤဘၣ်. နဘၣ်သးက့ၤ နဟဲအ့န့မးတဘၢဘၢန့ၣ်, နဟဲတဲမၤတၢ်ပဲငဲပဲငဲတဘၢဘၢန့ၣ်, ဖးဂံၢ်သူဂီၢ်လီၤဝဲတၢ်တၢ်ဖဲန့ၣ် ဖုသးပှၢ်ဃဲၤသံတဂၤန့ၣ် သးနၢပှၢ်ဒီးသးနၢပှၢ်န့ၣ်, မိၤဆိဖးဒိၣ်ဖးဂံၢ်သူဆိကမိၣ်လၢသးပူၤတၢ် မၤစ့မၤလ့က့ၤအီၤခဲခဲ မိၤဆိဖးဒိၣ်ဖးဂံၢ်သူဖးလီၤတထံၣ်န့ၣ် ကလီၤပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ, တၢ်တုၤလၢကလီၤပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, ဖုသးပှၢ်လၢသ့ၣ်ခီၣ်ထံးတဂၤန့ၣ် ပှၤကိးဖှါထံၣ်န့ၣ်, ပှၤကလုၢ်သီၣ်ဒီး မ့ၢ်ဒ်ဘီၣ်သိၣ်ဖးတၢ်အံၤကိးဖှါဒံး, ဖျီမးလီၢ်ခံဖဲန့ၣ် ခံကုာ်သၢကုာ်ပှဲၤပှၤကိးဖှါငွဲလူန့ၣ်, မိၤဆိဖးဒိၣ်ဖးဂံၢ်သူန့ၣ် ပှၤနၢ်ကလ့ၢ်ဆါမးက့ၤလီၤ. တဘျီန့ၣ် ဖုသးပှၢ်န့ၣ် ကိးဖှါငွဲလူဝဲဖဲန့ၣ် တဘျီဖိန့ၣ် ဖါပျဲၢ်ဂၢၢ်ထံၣ်န့ၣ်, ဟဲညါမးကးကၢကးကၢန့ၣ် ကိးတၢ်လၢသ့ၣ်ခံန့ၣ်, ဟဲဖုလံၤ, အ့ဟ့, နဖးလီၤထုးပသံလၢဖုသးနၢပှၢ်ဒီးမ့ၣ်အူဖးဆါပၢလၢလၢလၢ ကိၢ်အူကိၢ်ဖး, ဘၣ်ဆၣ်နာ်က့ဒုး နဘၣ်ဆၣ်နီတမံၤဘၣ်, နတၢ်ဂ့ၤတၢ်ဝါအိၣ်ကဒီးမနုၤလဲၣ်, နဘၣ်သးဖၢလီၤတဒံးဧါဖၢ, အဝဲဒုးနမၤမၤတၢ်တဘၢဘၢညါဒုး ဖုသူၣ်ကွံသးကညီၤနၤလၢၤဘၣ်, ဖုကနံၤနၤလၢလၢကဒၢထံလီၤ ဘၣ်ဒီးနၤဒုးနတက့ၤထီၣ်ဘၣ်လၢပှၢ်တဘ့ၣ်ချၢဃံလၢၤဘၣ်. မိၤဆိဖးဒိၣ်ဖးဂံၢ်သူန့ၣ် ဖါပျဲၢ်ယူၢ်လီၤမၤထူပျဲၢ်ထံကြီ, လိၣ်ချံလၢယသရၣ်မၤဝဲ တမ့ၢ်တၢ်ထါမၤထါအံၣ်စံၣ်ပြဲၤဒီးဖဲလဲၣ်, ဖုသးပှၢ်တဂၤအံၤ တဘၣ်တၢ်နီတမံၤနၤ, တဘျီန့ၣ်ဖါပျဲၢ်ကွၢ်ဒီးယၤခီ, ယၤခီဝဲတၢ်အံၤလီၤကဒီးလိၣ်ချံ တၢ်အံၤလီၤကဒီးဘျါအံၤဝံၤန့ၣ်, ဖါပျဲၢ်ကနၣ်တၢ်ဖဲန့ၣ် အသ့ၣ်ညါဝဲလံ, ကွၢ်ဝဲလၢ ဖုသးပှၢ်တဂၤန့ၣ် အဃၢၤထံးလၢန့ၣ်တကပၤန့ၣ် နမ့ၢ်ကူၣ်ခံတခံန့ၣ် ကပီၤမၤဂီၤဂီၤနၤ ဆိခံတခံန့ၣ်သု, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဂီၢ်ဃီၤဝဲကျိလၢ ဆိခံတကုာ်န့ၣ်တဘျီဃီလီၤ. အဘၣ်ဒီးဖုသးပှၢ်န့ၣ် အဝဲသ့ၣ်ညါဝဲက့ၤ, ဟဲ, နကမၤမတၤဒ်လဲၣ်, နကျိခိၣ်တလိၤလၢယိာ်လဲၣ်, ဖါပျဲၢ်က့ၤဃီညါ ခူၣ်မူခူၣ်မူလၢန့ၣ်ခီတၢ်ပှၤမိၤဆိဒီး, ဖါပျဲၢ်ဂီၢ်လီၤဖဲန့ၣ် ပှၤဆိခံတကုာ်န့ၣ် လၢလိၤတထံၣ်န့ၣ် ဖါပျဲၢ်ဖဲလီၤတထံၣ်န့ၣ် အကျိပာ်ဒီးကဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ် ထံၣ်ဃီန့ၣ်ပၢ, ဆိခံတခံန့ၣ်လီၤပံာ်ပရိန့ၣ်, ဖုသးပှၢ်ပလီၤအီခိၣ်ဒဲမဲာ်ဖဲန့ၣ်ပရိန့ၣ် ပကိးဖှးငွဲၣ်လူၢ်ထံၣ်န့ၣ်တဘျီညါဒုးဟၢ တလီၤဆီဒီးတၢ်တဲဝဲလိၤကိၢ်အူကိၢ်ဖး ဘၣ်တၢ်န့ၣ်ကကိၢ်အူကိၢ်ဖးဖးနးညါလၢသုသ့ၣ်ဂီၢ်န့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤ နဒွးဘၣ်တဘျီညါဒုး, အါ ကဆီဒူဒုးအကွါအိၣ်လဲၣ်, နတမီၢ်မီၢ်န့ၣ်ဒုးမၤကဒီး, ဖါပျဲၢ်တၢ်အံၤလီၤကဒီးလိာ်ချံ, တၢ်အံၤလီၤကဒီးဘျါအ့ၣ်ဃဲဃဲဝံၤန့ၣ် ကွၢ်ဖုသးပှၢ်တၢ်ဘှံး, တဘျီန့ၣ်, တဘျီန့ၣ်အဝဲခီကဒီးတၢ်န့ၣ်ဆၣ်ဖိကီၢ်ဖိတၢ်, တၢ်တသီၣ်တသဲနီတမံၤဘၣ်, တၢ်အိၣ်မၤဘှံးယုၢ်ကလာ်န့ၣ်, တဘျီန့ၣ်အဝဲခီ အခီခီဒီးဖဲန့ၣ် ကအိၣ်ကဒီးဖဲန့ၣ်နီၤ, တတီၤဒိၣ်ဒိၣ်န့ၣ်, လၢယံၤထီၣ်လၢ ပှၤယီၢ်တပၤန့ၣ်, တၢ်ဟဲကိးဖှါသီၣ်တခါနၤဧၢ, တၢ်ဖု, တၢ်ဖုဧၢ, တၢ်ဖုဧၢ, မိၤဆိဖးဒိၣ်ဖးဂံၢ်သူကနၣ်ဒီး, န့ၣ်မနုၤဟဲကိးကဒီးတၢ်ဖုတၢ်ဖုလဲၣ်နၤ ယဘူၣ်ထီၣ်ဘူၣ်ထီၣ်လၢတၢ်ခံးသူကျါ ခိၣ်ပာ်ဒီးကွၢ်ဒီးအတၢ်ဒီးလၢဖံသးပှၢ်တဂၤနၤ, ဖံသးပှၢ်န့ၣ်ကူဝဲနံၣ်လၢတ့ၢ်လၢပူၤန့ၣ်, ဟဲကိးဖှါထံၣ်န့ၣ်, တၢ်ဖုဧၢ, တၢ်ဖုဧၢ, ကိးဖှါလီၤမိၤဆိဖးဒိၣ်ဖးဂံၢ်သူကနၣ်ဝဲ အ့ဟ့ၣ် တၢ်တရၢဒီးအိၣ်ဒီးအဖိအမိၢ်အပၢ်ဒီးအဖံဒီးအဖုနတၢ်အံၤ တကတၢၢ်နီတဘျီဘၣ်လံနၤန့ၣ် နဒီရိလၢ်, အတဘျီန့ၣ်အဝဲခီခီကွၢ်တဘံၣ်အဖိဒီး, အထံၣ်ဝဲကၠိန့ၣ်, ဖံသးပှၢ်န့ၣ် ပကွၢ်လီၤဝဲ, တၢ်ဖုဧၢ, တၢ်ဖုဧၢ, တၢ်ဖု, မိၤဆိဖးဒိၣ်ဖးဂံၢ်သူကနၣ်တၢ်ဆါမၤလၢနၢ်ကလ့ပူၤက့လီၤ. တဘျီန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤ ဖံ, မ့ၢ်နဟးမၤပျုၤဒ်နခါ ပှၤသံဒီးသံဝဲ, နကိးဖှါမၤတဘၣ်ဘၣ်န့ၣ် နဆိကမိၣ်နသးမူဒီး, တၢ်ဖံ, ဖံလံ, နတၢ်န့ၣ်နမၤလၢသ့ၣ်ခံတၢ်မၤဝဲနတၢ်မၤခီ, တၢ်မၤဝဲကတၢ်မၤလီၤတၢ်တီဖံ, အါသုတရဲသုအိၣ်တသ့သုအိၣ်တဘၣ်သုအိၣ်လၢသုလီၢ်သုကျဲန့ၣ်, နသုဘၣ်သးမၤမၤ, တၢ်ဖံ, နမ့ၢ်ဘၣ်သးမၤတဘၣ်ဘၣ်န့ၣ် ကကဖၢလီၤညီနၤတထံၣ်က့ ဖံသးပှၢ်ကွၢ်လီၤ, နကဖၢယၤ, ဖံသးပှၢ်န့ၣ် ပကူထီၣ်ဝဲနံၣ်ဘၣ်ဘၣ်န့ၣ် ပရံဝဲနံၣ်ဒၣ်ခံန့ၣ် ဟဲကီးညါထဲးတလၢထဲးတလၢထဲးတလၢန့ၣ် ပဆီၣ်လီၤဝဲယီၤဒ့ဒၣ်ခံန့ၣ်, နတဲနကဖၢယၤလၢမတၤဒ်လဲၣ်, တၢ်တီကကဖၢနၤလၢမ့ၣ်အူအ့ၣ်ဖးဆါအံၤသု, တၢ်ဖံ, ဝဲဖံလံ, နဘၣ်သးဖၢတၢ်တဘၣ်ဘၣ်န့ၣ် ဖၢဖၢဖၢတထံၣ်, ဃ့ဘူၣ်တၢ်နၤ တဘျီန့ၣ် မိၤဆိဖးဒိၣ်ဖးဂံၢ်သူကွၢ်တၢ်ယၤခီယၤခီ အဖံသးပှၢ်တဘိဒုး, အတၢ်ဂုၤတၢ်ဂၤဒုးတအိၣ်နီတမံၤဘၣ်နၤ ကွၢ်ဝဲနီၤ တၢ်တဟဲလၢတၢ်ခံးကျါလီၤဒီး, အဖါပျဲၢ်ဂီၢ်လီၤဝဲတၢ်တီဖဲန့ၣ် ခိၣ်ကဒိပှၢ်ဒီးကဒိပှၢ်န့ၣ် ခိၣ်သးဃံဆူၣ်တကဒၢဘၣ် ခိၣ်သးဃံအိၣ်ဆူၣ်အိၣ်လီၤ, မ့ၢ်သးတၢ်ဟဲကွၢ်ဒီး ကွၢ်ဟဲဖျါစဲလၢခိၣ်သးဃံဖျၢၣ်န့ၣ် မိၤဆိဖးဒိၣ်ဖးဂံၢ်သူဂီၢ်လီၤဝဲတၢ်တီခိၣ်သးဃံထံၣ်န့ၣ်, မိၤဆိဖးဒိၣ်ဖးဂံၢ်သူခိးဝဲလီၤတထံၣ်န့ၣ် အကလီပာ်ဒီးဖဲန့ၣ်တထံၣ်လံနၤဧၢနၤ, အတုၤလၢကျီပာ်ဒီးထံဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်, ဖံသးပှၢ်လၢဟီၣ်ခိၣ်လိၤတပၢၢ်န့ၣ် ပကိးဖှါဖျီတဆ့ခိၣ်ရံးမးဖဲန့ၣ် ဃုကုနွံကုနွံကဒါဃိးကဒါန့ၣ်, ဝဲကိးဖှါငွဲၣ်လူၤဂဲၤပျုၢ်တထံၣ်န့ၣ်, မ့ၢ်နံၣ်တလဲဆ့တလဲပကိးဖှါငွဲၣ်လူၤဝဲဖဲန့ၣ်တဘံၣ်အဘိန့ၣ် အူသူၣ်အူသံအူပူၤအူဖးလဲၣ်ကၠီပ့ၣ်ခုၣ်ထီၣ်မးငွါ, ငွါနၤ, ဘၣ်ဒီးဘျါအ့ၣ်ဘၣ်ဒီးလိာ်ချံ, ဘျါအ့ၣ်တပာ်ဘၣ်နီၤ ဘၣ်ဒီးလိာ်ချံတၢ်အူတၢ်ပီဒ်န့ၣ်, နသံဝဲဖဲန့ၣ်, မဲာ်ဘံၣ်ခီၣ်ညိၣ်မုၢ်ကဆူန့ၣ်, မိၤဆိဖးဒိၣ်ဖးဂံၢ်သူတၢ်အံၤလီၤကဒီးလိာ်ချံနၤ, အ့ဟ့နၤ ကဟဲဒံးဧါနၤ, တဘျီန့ၣ် နဖါပျဲၢ်ခီခီတုၤလၢမုၢ်ဝါထီၣ်, တၢ်အုးလၢမုၢ်ဝါထီၣ်လီၤဒုးအတၢ်တဟဲလၢၤနၤ, အဒီးတုၤလၢမုၢ်ဝါထီၣ်တဘျီန့ၣ် နထိၣ်ဖိလံၣ်ဖိပှ့ၤ ဝဲဖါပျဲၢ်ဝံထီၣ်ထၢကၠါအံၤလီၤလၢဟီၣ်ခိၣ်ခိၣ်လဲၤကွၢ်ဒီးအၢဘီၣ်သိၣ်သံမးဖဲန့ၣ်သၢဒု, အမိၢ်ပှၢ်ဖးပှၢ်ဖဲန့ၣ်ခံဒု ဒီးလိၣ်ဘီဘိဒီးဖဲန့ၣ်တဒု အလဲၤကွၢ်ဝဲဘျါဘျါအုး ဖံသးပှၢ်ဖုသးပှၢ်ကၠိတထံၣ်လၢၤဝဲဒၣ်တၢ်လီၤ. မးနၤ မ့ၢ်န့ၣ်ဟီၣ်ခိၣ်ခိၣ်ဒုဘျ့ကလၢ်ပာ် တဘျီန့ၣ် အမိၢ်ဆိဖးဒိၣ်ဖးဂံၢ်သူဒုသ့ၣ်ညါဝဲလံနီၤ. ပှၤဂၤတဘ့ၣ်ဒုအကစူၤကစၢ်ဒုသံလၢာ်လံ စဲတထံၣ်န့ၣ် မ့ၢ်လီၤတူာ်ဝဲ မ့ၢ်တၢ်အံၤဖးဂံၢ်သူဝဲ ဖးနတၢ်အိၣ်ဒီးဖးဂံၢ်သူဒု နက့ၤလၢပျုၤကီၢ်ဝဲ ဖးပျဲၢ်ဃိလီၤပှီၢ်က့ၤဒၢဖိကၠီၣ်ဃဲဃဲဝံၤတဘျီန့ၣ် နထးအဝဲမၤပျဲက့ၤဝဲဘၣ်ဃးလၢဆးလီၤဝဲတၢ်အူတၢ်ပီနီၤ. မၤပျဲက့ၤမၤလီၤမၢ်ယဲဃဲဃဲဝံၤန့ၣ် ဘီၣ်သိၣ်န့ၣ် ဖးပျဲၢ်ပာ်က့ၤယဲန့ၣ် လီၤကီတၢ်ဂ့ၤတၢ်ဝါဘၣ် အမ့မ့ၢ်လၢယၤဒု အဘ့ၣ်ဒုယထၢကျါနီၤ. သၢဒုညါဒု ဘၣ်တၢ်ဝံၤဒီး အဖးပျဲၢ်လီၤကီဘၣ်နၤဧၢ တဘျီန့ၣ် အဝဲကနၣ်ဝဲတၢ်မၠိဝဲဒု တမ့ၢ်လၢၤလၢတၢ်အၢတၢ်သီကအိၣ်လၢၤဘၣ်. ဖးပျဲၢ်တကျီၢ်လီၤက့ၤအလိာ်ချံ တကျီၢ်လီၤက့ၤအဘျါအံၤ ပာ်လီၤက့ၤဝဲလၢတကိးကျါဃဲဃဲဝံၤန့ၣ် တ့လီၤက့ၤဝဲလၢ လိာ်ချံမုၢ်ဆ့ၣ်မုၢ်ဂီၤတဖျၢၣ် နဘျါအံၤမုၢ်ဆ့ၣ်မုၢ်ဂီၤန့ၣ် ဝံၤန့ၣ်အဝဲလဲၤတၢ်စုညါန့ၣ် အဝဲလဲၤတၢ်စုညါန့ၣ် ပှၤကဘၣ်တစ့ၢ်ဖိနၤ အဝဲနၢ်ဟူဝဲလၢ တၢ်မဲာ်ညါတၢ်အီၣ်တၢ်သီၣ် ဖြဲဖြါ ဖြဲဖြါ တၢ်အီၣ်သ့ၣ်လၣ် တၢ်အံၣ်အီၤသ့ၣ်လၣ် ပှၤ တၢ်ယူသ့ၣ်လၣ်ဟူသီၣ်နၤဧၢ. တဘျီန့ၣ် ဖးပျဲၢ်လဲၤကကၠီတၢ်ကိညိ ကိညိနၤ လဲၤကကၠီဘူးထီၣ်ဘူးထီၣ် အဖးပျဲၢ်ထံၣ်ဝဲလၢတၢ်ဟိဖးဘီကရဲ ဖဲန့ၣ်တဒုနၤ ပိၢ်တၢ်ဟိတဒုန့ၣ် ဘီကၠၢတၢ်ဟိဖးတံၢ်နၢၤတခွဲးဒဲးန့ၣ် ဘၣ်ပိာ်နၤ ဖးပျဲၢ်န့ၣ် ဘၣ်ယိၣ်ဝဲထဲန့ၣ်ခးဝဲတချုးဘၣ်န့ၣ် လဲၤကကၠီမၤတၢ်ကိညိကိညိ တဲလၢဘီၣ်သိၣ်ဟးကကၠီအီၤတၢ်ဘှံးန့ၣ်ကိညါဒံး. မိၤဆိဖးဒိၣ်ဖးဂံၢ်သူကကၠီတၢ်န့ၣ် တၢ်တဲဝဲ တကဲမးတသီၣ်ဘၣ်ဖးန့ၣ် အဝဲလဲၤကကၠီဝဲဘူးထီၣ် ဘူးထီၣ်တုၤလၢခးဝဲ သ့ၣ်ညါဝဲပူၤ တဘျီညါဒ်လၢခးမုၢ်ပူၤညါန့ၣ် ဖးပျဲၢ်ဂီၢ်ကျိန့ၣ်ကယီဒီဖိန့ၣ် ဖးပျဲၢ်ဂီၢ်ဃီၤဝဲတီတီ တၢ်ဟိဖးတံၢ်တဒုန့ၣ် အဝဲအံၣ်အီၤဝဲသ့ၣ်ကၠီဝၣ်ကၠီန့ၣ် သ့ၣ်ကၠီဝၣ်ကၠီမ့ၢ်အသ့ၣ်လၢဘီၣ်ဝၣ်လၢဘီၣ်န့ၣ် မၤသးလၢအဖုၣ်အဖုၣ်တနီၤနီၤ တမ့ၢ်လၢသ့ၣ်ကၠီဝၣ်ကၠီလၢတၢ်ဖးဖီဘၣ်အီၤ ဘၣ်စ့ပျဲတကဲးဖိ လၢန့ၣ်ခီတၢ်ဟိတၢ်ပှၤတဟဲခ့အီၤဟဲခးအီၤနီတဘျီန့ၣ် တပာ်သူၣ်ပာ်သးတနၢၤဘၣ်ပှၤကညီကၠိယံၤဘၣ် တၢ်န့ၣ်ဘၣ်လၢ ကလံၤထီၣ်တကပၤအဃိတနၢၤဘၣ်ဘၣ်. တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဖးပျဲၢ်ဂီၢ်ဃီၤဝဲန့ၣ် ဟ့ၣ်အီၤကွၢ်ယၤတဒုအံၤမး, ဟ့ၣ်အီၤကွၢ်ယၤတဒုအံၤမး. ဖးပျဲၢ်ဆ့ၣ်ဝဲတတီၤ က့ၤန့ၣ် စုဒုးခီၣ်ထံးတၢ်လၢတၢ်ဟိဒု နဝဲသ့ၣ်ပခါဘၣ်က့ၤ ယဲသ့ၣ် တၢ်ဟိနခးလၢအဂုၤအဂၤစံၣ်ဖျိဖးယံၤက့ၤ နယါဃီၤတီတီက့ၤန့ၣ် အဝဲ လၢအသး ဖဲန့ၣ်အဖံဘၣ်ခိၣ်ဖဲန့ၣ်န့ၣ် အဝဲဂီၢ်ဂီၤဖဲန့ၣ်လိၤလံဧါ, လၢလိၤထံးန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဆ့ၣ်ဝဲတီတီက့ၤန့ၣ် ဖံဘၣ်ခိၣ်တၢ်ဘူးလၢအသးနီၣ်လိၤလၢအသးန့ၣ် အမိၤဆိဖးဒိၣ်ဖးဂံၢ်သူခိးဝဲလီၤထံးန့ၣ် ပဲပျိာ်ပီဒီးဖဲန့ၣ်တထံၣ်လံနၤဧၢနၤ အတုၤလၢကျိပီဒီးဖဲန့ၣ်ထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲသ့ၣ်လၢအူကျါန့ၣ် တဘျီန့ၣ်ဘၣ်ဃးလၢတၢ်ဟိဖးဘီနၢၤဖးကြဲးကြၢးဖးထီနရံန့ၣ် ပတကးအူလီၤသးဖဲန့ၣ် ဘၣ်အူန့ၣ် ပဂဲၤပလုၢ်ဖဲန့ၣ်ခံထံၣ်သၢထံၣ်န့ၣ် အိၣ်ညါမၤဆိၣ်ထီကျီ တထံၣ်န့ၣ်ဘၣ်ဃးဖဲဆၣ်ဖိကီၢ်ဖိလၢအဂုၤအဂၤန့ၣ် တထံၣ်န့ၣ်လီၤမၢ်စှၢၤန့ၣ် မိၤဆိဖးဒိၣ်ဖးဂံၢ်သူန့ၣ် လၢတၢ်သူၣ်ခုသးခုပူၤန့ၣ် နဖးပျဲၢ်လဲၤဃီၤဆဲးကွၢ်လီၤတံၢ်ဝဲအတၢ်သံဝဲဖဲန့ၣ်န့ၣ် ပှၤကဲတံၢ်ဃာ်ဝဲအစုဒ့ခံခီ ကဲတံၢ်ဝဲတပူၤဃီ အခီၣ်ဒ့ခံခီ ကဲတံၢ်ဝဲတပူၤဃီ တဘျီန့ၣ် အသွံၣ်အကျိၤလၢအဝဲခးဘၣ်ဝဲတခါန့ၣ် မၤန့ၢ်ဝဲသ့ၣ်လၢအူန့ၣ် ပတံၢ်လီၤဝဲဃဲဃဲဃဲအသွံၣ်တလီၤလူလၢၤဘၣ်နီၤ တၢ်တဒုဒ်သိးကဲဘှဲဝဲဒ်န့ၣ် အဝဲဒ် နကဘၣ်မၤကွဲးဖးဒိၣ်ကွဲးဖးဒိၣ်ဘၣ်က့ၤ တၢ်က့ၤတညီဘၣ် တၢ်ဖးပျဲၢ်ခးခလံထီၣ်သးလၢဘၣ်ဘၣ်န့ၣ် ပတံၢ်လီၤကျိဝံၤန့ၣ် ပာ်ဒီးဝဲတၢ်ဟိတဒုန့ၣ်လၢကီၢ်ကျၢၢ်ခံန့ၣ် ပှၤဖးပျဲၢ်ပက့ၤညါမးရီၤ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  တၢ်လၢအဂီၢ်ဒုးဖှံပီၢ်မီၢ်လီၤမးနီၤ မ့မ့ၢ်ဒ်သိးဝဲလၢပဂီၢ်ဒုးအါအါတမီၤမီၤန့ၣ်ဒုး နပဝံနီတဘျီဝံန့ၢ်ဝဲလဲၣ် ပဝံဟုသးတထၢမးဒီးပလိာ်က့ၢ် လီၤစဲးတုၤလၢဟီၣ်ခိၣ်ခိၣ်ဒီးဝဲန့ၣ် အနမၤဝံထုးပသံတၢ်ဟိဖးတံၢ်ဒုန့ၣ်ဒုး ဝံသၢမံၤဒုးဒိၣ်ဘၣ်ဒုး မွဲဒၣ်ဃီဝဲန့ၣ် ဖးပျဲၢ်က့ၤ တဲလၢဖုၣ်န့ၣ် ပှၤကညီလၢအိၣ်ဒီးတၢ်ဂ့ၤတၢ်ဝါဒ်သိးမိၤဆိဖးဒိၣ်ဖးဂံၢ်သူသ့ၣ်န့ၣ် ဟးထီၣ်တၢ်လၢမုၢ်အိၣ်ဒ်န့ၣ် ကဲဖဲန့ၣ် တၢ်တဲဝဲမုာ်မးတခံဘၣ်န့ၣ် က ကဲတၢ်အံၤလၢဟံၣ်လ့ပူၤန့ၣ် ကးအံၤလီၤမၤတၢ်ဟိတဘျီန့ၣ် ပရီၣ်, ပှၤမုၢ်ပှၢ်, လဲၤကိးတဝီသးပှၢ် လဲၤကိးတဝီသးပှၢ်ဒံး လၢန့ၣ်ခီဖိမါ, အဝၤကွၢ်ဝဲလၢ ပၢ်တဂၤဟဲက့ၤဝံတၢ်ဟိဖးတံၢ်ဒုမး, နမါကံလီၤထၢၣ်, လဲၤကိးတဝီသးပှၢ်နၤတၢ်, တဘျီန့ၣ် မိၤဆိဖးဒိၣ်ဖးဂံၢ်သူဖးထံတဝီသးပှၢ်ဧၢ, အန့ၣ်မၤအီၣ်မၤအီဃီ, ကိးနဖိနလံၤန့ၣ်, အဝီသးပှၢ်ကိးအဖိအလံၤထံၣ်န့ၣ် မ့ၢ်မိၤဆိဖးဒိၣ်ဖးဂံၢ်သူအမါအဖိအပှၢ်ပဃုမးတဝီဖျၢၣ်န့ၣ် တၢ်ဟိဒီဒီတဒုညါတၢ်ဖးတၢ်ယဲၢ်နထံၣ်န့ၣ် ပှၤကူပှၤကါလီၤ ပှၤဃိလီၤ ပှၤဒီၣ်လီၤ ပှၤဖီအီၣ်ဖီအီ ပှၤမၤအီၣ်မၤအီ, တဘျီန့ၣ် တပျ့ၤ တပျ့ၤတပျ့ၤန့ၣ် ပှၤဒူဖိတဝီဖိဒီး လၢဃုအီၣ်ဃုအီတၢ်တသ့ဘၣ်တနီၤဒီး က့ၤကၠီၣ်ကဝဲတဂၤတကပၤ, တၢ်ဂုာ်အီၣ်ဂုာ်အီတၢ်ဘၣ်, မ့မ့ၢ်လၢကစၢ်ဃုအီၣ်ဃုအီသ့ဒီး မၤအီၣ်မၤအီ အိၣ်ဒၣ်မၤစၢၤယါန့ၣ်လီၤမး, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် နလဲၤကၠီၣ်ဒုးအီၣ်ကဝဲဒၣ်ဘၣ်ဃးလၢ အသရၣ်ဖးဒိၣ် သရၣ်ဖးပြံမဲာ်ဒီး သရၣ်ဖးကွဲးတ့ၢ်န့ၣ် လဲၤပိာ်အပျဲၢ်ခံလၢပှၢ်ပူၤဘၣ်စ့, အဝဲလဲၤကၠီၣ်ဒုးအီၣ်ဝဲအသရၣ်ဖးဒိၣ် မိၤဆိဖးဒိၣ်ဖးအီၤလၢာ်န့ၣ်, ပှၤဖဲန့ၣ်ခံဂၤန့ၣ် ပာ်လီၤသးဒ်သိးဒီးသရၣ်ယံၤလီၤ ဒီပျဲၢ်ဒီသရၣ်မ့ၢ်ဘၣ်ဃးလၢမိၤဆိဖးဒိၣ်ဖးဂံၢ်သူန့ၣ်, အဝဲမၤဝဲဒၣ်မိၤဆိဖးဒိၣ်ဖးအီၤလၢာ်တနၢၤလီၤဒုး, အပာ်ကဲဝဲလၢသရၣ်, ပာ်ကဲဝဲလၢတကိးက့ၤ ပာ်ကဲလၢသရၣ်က့ၤ ဘၣ်ဆၣ်သနာ်က့န့ၣ် အဝဲန့ၣ်ပာ်ဒိၣ်ဝဲလၢအသရၣ်, ပာ်ကဲအါဝဲလၢအသရၣ်တစဲးမှဲဖိ, ဘၣ်ဃးလၢဖးဂံၢ်သူန့ၣ်, ဘၣ်မနုၤအဃိလဲၣ်, တၢ်အူတၢ်ပီဃီဒုး အတၢ်ကါန့ၢ်ဝဲဒၣ်ဖးအီၤလၢာ်တစဲးကွဲဖိ အတစဲးကွဲဖိဘၣ် ကၢ်ဖးဒိၣ်ညါ, ဘၣ်ဃးလၢတၢ်ပံတၢ်ကျၢၤမ့ၢ်ဂ့ၤ, တၢ်ကသွံကဖးမ့ၢ်ဂ့ၤ, တၢ်ကၢ်န့ၢ်ဝဲဖးအီၤလၢာ်ဖးဒိၣ်ညါ, အဖးအီၤလၢာ်ဒုးသူၣ်ခုသးခု တၢ်တဲအီၤပှၤ ပုၢ် နဲနဟးဃုအီၣ်ဃုအီတၢ်ကၢ်တကိး တၢ်တဲအီၤ နဲနဟးဃုအီၣ်ဃုအီတၢ်ကၢ်နး နန့ၢ်တၢ်ဟိဒုဒုပှၤဖးန့ၣ်, တဘျီန့ၣ်သုသ့ၣ်န့ၣ် ပိာ်သကိးတဲသကိးတၢ်အိၣ်ကဒီးဝဲန့ၣ်, မိၤဆိဖးဒိၣ်ဖးအီၤလၢာ်တခီဒုး, အကစၢ်န့ၣ် ပှၤခုဂ့ၤမးနၤဧၢ တၢ်ထီၣ်အိၣ်ဒီးသီမ့ၢ် ပှၤကလီပျီတၢ်ဒုးနီၤ ပှၤကတ့ထီၣ်ဝဲကရၢၢ် ကတ့ထီၣ်ဝဲ တၢ်အိၣ်ဘှံးလီၢ်လၢဒၢးခီၣ်ထံးနီၤ အဝဲကဘုၣ်ထိၣ်ကဖီၣ်ဆီ ပျီပာ်သ့ၣ်မုၢ်ဃိးဝးဒၢးဖးလၢ်န့ၣ် အိၣ်မးတကဆူးတကဆူးတကဆူးန့ၣ်, ပှၤခုဂ့ၤမးနၤဧၢ ဘၣ်ဃးလၢမိၤဆိဖးဒိၣ်ဖးအီၤလၢာ်န့ၣ် အမ့ၢ်လၢ မိၤဆိဖးဒိၣ်ဖးဂံၢ်သူန့ၣ်, အဝဲဖံးအီၣ်မၤအီၣ်ကဒီးတၢ်, အဝဲအိၣ်ဘှံးအိၣ်သါ, မၤအါထီၣ်ကဒီးလိာ်ချံတ့အါထီၣ် အဝဲမ့ၢ်ခုတၢ်မ့ၢ်ခုအသးန့ၣ်, လဲၤပိာ်ဝဲအဖိအမါအခံလၢ ခုးလၢသံးန့ၣ် အဖိအမါဒီးမၤအီၣ်ကျီၢ်မၤအီၣ်ခုးမၤအီၣ်သံယ့ၣ်, တၢ်အဖိခီဒုးမုၣ်ကနီၤဖိသၣ်ခွါတုၤလၢာ်လံ တၢ်မ့ၢ်သးမ့ၢ်ကထီၣ်ပှၤလီၤဖးတနီၤဒီး, တၢ်တတဲဝဲက့ၤဘၣ် တဘျီဒီးတၢ်တဲဝဲတၢ်ရူးဒီးလၢ တဝီခံလီၤ, ကဘၣ်ဝဲခံသီကျဲန့ၣ်, အိၣ်ကဒီးဒီးပှၤတဝီဖဲန့ၣ်တဖျၢၣ်န့ၣ်, ပှၤတဝီတဖျၢၣ်န့ၣ်ဒုး, ဟံၣ်ခိၣ်ဒုးကတခွဲးတခွီၣ်ဒီးမိၤဆိဖးဒိၣ်ဖးဂံၢ်သူအဒူအတဝီက့ၤလီၤ, ကထီၣ်ဘးလၢတၢ်နီၢ် 20 ဘျဲၣ်ဘျဲၣ်လၢ 30 လၢန့ၣ်ညါ, တဝီဖးဒိၣ်ဖိတဖျၢၣ်ညါက့ၤ အဒ်သိးလၢမိၤဆိဖးဒိၣ်ဖးဂံၢ်သူတဝီခီဒုး, ပှၤဒူဖိတဝီဖိလၢ အယံၤသ့ၣ်ပှၤဟဲပျီအိၣ်အါထီၣ်အိၣ်က့ၤ, အအါအိၣ်ဒီးသရၣ်ဖးဒိၣ်ပှၤသ့ၣ်ညါဝဲအဃိန့ၣ် ပှၤဟဲပျီအါထီၣ် ဒီးခိၣ်ဒုး, နတဘျီဒုး, ကဘၣ်လၢ 30 30 ဘျဲၣ်လံ. တဘျီန့ၣ် မိၤဆိဖးဒိၣ်ဖးဂံၢ်သူ, မိၤဆိဖးဒိၣ်ဖးဂံၢ်သူဝဲလဲၣ်, လၢတဝီခံလီၤန့ၣ်, ပှၤတဝီဖျၢၣ်န့ၣ် တၢ်တဲဝဲပှၤ ဘၣ်ဃးလၢထိၣ်ဖိဆီဖိထီကျီၢ်သ့ၣ်ပနၢ်သ့ၣ် ပှၤထဲးတၢ်စံးတၢ်အၢ, တဝီဖျၢၣ်ကဲဝဲတဝီလၢလဲၤထီၣ်လဲၤထီၣ်လီၤ. ဘၣ်ဆၣ်သနာ်က့န့ၣ် တဘျီညါန့ၣ် တၢ်တဲဝဲတၢ်ကတီၢ်ဝဲန့ၣ် ပှၤဒူဖိတဝီဖိသ့ၣ် ပှၤထံၣ်ဘၣ်တၢ်ကီတၢ်ခဲလံနၤဧၢ, အပှၤတဝီဖိန့ၣ် အထီလီၤမၢ်, အဆီလီၤမၢ်, အကျီၢ်လီၤမၢ်, အပနၢ်လီၤမၢ်, ပှၤထီၣ်ဘးဖဲန့ၣ်နံၤအါသီလီၤဒုး ပှၤလဲၤလၢတဝီသးပှၢ်အိၣ်, တဝီသးပှၢ် အၢ မ့ၢ်ပဒူပတဝီလၢမိၢ်ကၠိပၢ်ဃးဒီးတၢ် သ့ၣ်ညါလၢဟးအီၣ်ဟုၣ်အီၣ်ဘျးလိာ်သးတၢ်နီတဘျီဒီး တဘျီညါပထိၣ်လီၤမၢ်ဒီဘ့ၣ် ပဆီလီၤမၢ်ဒီဘ့ၣ် ပထီလီၤမၢ်ဒီဒု တၢ်မီၤတၢ်လၢထွံၣ်ဒီး လီၤမၢ်ပၠးလၢထွံၣ်ဒံး, လီၤမၢ်ဒီးကျီၢ်ဒီးပနၢ်က့, အတမ့ၢ်ယၤတဂၤဘၣ် တၢ်တဲအီၤတဝီသးပှၢ်ဧၢ အံၤလၢဒိၣ်ဖုပှၢ်အံၤ နထံၣ်ဧါန့ၣ် အိၣ်မးဖဲန့ၣ် ဒီဒူၣ် ထိၣ်လီၤမၢ်ထီလီၤမၢ် ထိၣ်လီၤမၢ်ဆီလီၤမၢ် မၤကယၤလဲၣ်တဝီသးပှၢ်ဧၢ, ဘၣ်ဒီးလၢဒူပူၤတဝီပူၤဒုတမှံတၢ်ဘျးဝဲဒီး ပှၤဟဲအီၣ်ဟုၣ်အီၣ်ဘျးတၢ်လီၤဝဲ ပှၤမ့ၢ်တအီၣ်ဟုၣ်အီၣ်ဘျးဘၣ်ဒုလီၤမၢ်ဘၣ်. တဘျီန့ၣ် တဝီသးပှၢ်န့ၣ် ဖျဲလီၤဝဲဒံၣ်ဖိဖိလံၤဘၣ်ဃးလၢပှၤကခိးဒူခိးတဝီန့ၣ် အပိာ်တ့ၢ်ပိာ်ခွါမ့ၢ်ပှၤမိၤဆိအသ့ၣ်ညါဘၣ်. ပှၤခိးတဝီခိၣ်တဝီဃၢၤဒီးမုၢ်ဆါဒီးမုၢ်နၤ ပှၤဟးထီၣ်ပှၤဟးလီၤန့ၣ် တထံၣ်တမှံတဘျးဘၣ်နၤ. ဒီးဆၣ်ဖိကီၢ်ဖိန့ၣ်တၢ်လီၤမၢ်မးတဘျီတ တဘျီ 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 ခံသီသၢသီလီၤမၢ်တဘျီ တသီခံသီလီၤမၢ်တဘျီနၤ နတၢ်န့ၣ်လီၤမၢ်ယံာ်ထီၣ် ယံာ်ထီၣ်လီၤဒုးအပှၤ ပှၤဒူဖိတဝီဖိဒုးအလိၤညါလၢၤဘၣ် အလီၤကအိၣ်လီၤန့ၣ် တဝီတဖျၢၣ်န့ၣ် ဘၣ်ဃးလၢဆၣ်ဖိကီၢ်ဖိန့ၣ် ထွံၣ်တအိၣ်လၢၤကြီလၢၤဘၣ်. ပှၤဟဲလၢတဝီသးပှၢ်ဒီး ပှၤ တဝီသးပှၢ်ဧၢ, အအံၤပထိၣ်လီၤမၢ် ပဆီလီၤမၢ် ပဆၣ်ဖိကီၢ်ဖိလၢအပြံဘၣ်ညီဒုးကျါ အိၣ်တ့ၢ်စှၤလီၤ. တဘျီန့ၣ် ဘၣ်ဃးလၢပကျီၢ်ပနၢ်ဒုး မၠိကလီၤတူာ်တၢ်တဲတဝီသးပှၢ်ဧၢ, နကဲလၢတဝီသးပှၢ်ညါဒုး နမၤဒ်လီၤနဒၣ်အံၤ တဝီသးပှၢ်ဝးလီၤခိၣ်သးဃံ အတၢ်တဲအီၤဖိသ့ၣ်လံၤသ့ၣ်ဧၢ, အဒိနိ အဒိနိဝဲလဲၣ် တသ့ၣ်ညါက့ၤဘၣ်. ဒီးယမၢမီၢ်ယဒံၣ်ယဖိယဖိယလံၤပှၤဖိဒံဖိသၣ်ပှၤမိၤဆိခီတၢ်ဒီး ဒီးကျိဒီးဝၣ်ဒီး နခီတၢ်ဒီးမုၢ်ဆါဒီးမုၢ်နၤ ယသံကွၢ်အသုသ့ၣ်န့ၣ် အသုသ့ၣ်တသ့ၣ်ညါတၢ်လီၤတိၢ်လီၤဆီ တမှံၤတၢ်ဘျးထံၣ်ပှၤလီၤတိၢ်လီၤဆီနီတဂၤဘၣ်. တၢ်ကဟဲအီၣ်ကဟဲစိာ်တထံၣ်ဒီးအလီၤမၢ်ကလဲၤသ့ၣ်ညါဘၣ်နၤဖိသ့ၣ်လံၤသ့ၣ်. ပှၤဟဲပာ်ဒ့ၣ်ပာ်ကမၣ်လၢတဝီသးပှၢ် ပှၤတဝီသးပှၢ်ခိၣ်သးဃံသးအအိၣ်လီၤဝဲချုးနီဖျၢၣ်လိၤ. တဘျီန့ၣ် ပှၤဒူဖိတဝီဖိတဲအီၤတဝီသးပှၢ်ဧၢ, နအံၤဒုးနကဲလၢတဝီသးပှၢ်ဒုး နကဘၣ်ဃုကျဲ. မ့မ့ၢ်လၢပှၤဒူဖိတဝီဖိန့ၣ် ပှၤမၤကိၢ်မၤဂီၤက့ၤလၢတဝီသးပှၢ် တဘျီန့ၣ် တဝီသးပှၢ်ဒုး ခိၣ်သးဃံန့ၣ်ကပၢၤမိၢ်ပှၢ်ယွၤလီၤ. ဖိသ့ၣ်လံၤသ့ၣ်ဝံသးစူၤလီၤ. အဝဲဒုးယကျဲးစၢးကွၢ်လၢအဂ့ၤကတၢၢ် ယမၢပှၤဖိဒံဖိသၣ် ဆှၣ်ဒူဆှၣ်တဝီဒီးမုၢ်ဆါဒီးမုၢ်နၤဒုး နတထံၣ်တၢ်လီၤတိၢ်လီၤဆီဘၣ်. အဃိဒီးသုကမၢယမၤဒ်လီၤယမၤဘၣ်န့ၣ် ပှၤတဘျီန့ၣ် ပှၤဒူဖိတဝီဖိဒီး မၤတဘၣ်နၤတဝီသးပှၢ်ဂၤ, ဒီးတၢ်တဲကဒီးဝဲလၢ တဝီဖးဒိၣ်တဖျၢၣ်အပူၤန့ၣ် အိၣ်ဒီးပှၤဒီဖုလံၤခံဂၤနၤဧၢ, ပှၤဒီဖုလံၤဖဲန့ၣ်ခံဂၤန့ၣ် အဒၢးန့ၣ် မၤသးအိၣ်လၢ တၢ်ကတီၤထံတစဲးဖိ ဘၣ်ဆၣ်သနာ်က့န့ၣ် ဘူးဒီးတဝီ ဘူးဒီးပှၤဟံၣ်လီၤ. ပှၤဒီဖုလံၤခံဂၤန့ၣ် လၢဖုတဂၤန့ၣ် အဝဲဂဲၤတၢ်အူတၢ်ပီသူနၤဧၢ ဂဲၤတၢ်အူတၢ်ပီအသူန့ၣ် အတၢ်ဘၣ်ထံးက့ၤအကစၢ်ဒီး ထံးသးတန့ၢ်ဘၣ်မၤဟးဂီၤတၢ်ဒုးတၢ်ထုအဃိန့ၣ် အတၢ်ဘၣ်ထံးက့ၤဝဲအကစၢ်ဒီး အဝဲဝံထီၣ်နါထီၣ်အယူၢ်အပျဲၢ်အိၣ်ထီၣ်ဝဲန့ၣ် အဃိန့ၣ်ဒီးအယူၢ်အပျဲၢ်န့ၣ် အဟးအီၣ်တုာ်အီၣ်ကလီဝဲပှၤဆၣ်ဖိကီၢ်ဖိန့ၣ် အဃိန့ၣ်ဘၣ်စံးပၠးတစဲးဖိ. ဘၣ်မနုၤဃိလဲၣ် အဝဲယတဲဘၣ်ဃးလၢပှၤကညီလၢအိၣ်ဒီးအယူၢ်အပျဲၢ်န့ၣ် လၢအပူၤကွံာ် ခံနွံသၢနွံဘျဲၣ်ဘျဲၣ်န့ၣ် အဝဲယဖိယလံၤတဂၤဟဲဆှၢန့ၢ်အတၢ်ကလုၢ်တဲဝဲ ဘၣ်စံးပၠးတစဲးဖိနၤဧၢ, ပှၤကညီအိၣ်ဒီးယူၢ်အပျဲၢ်န့ၣ် ပှၤတဲ ပှၤတစံးနီတဘျီဘၣ် အိၣ်ထဲန့ၣ် ပှၤတဲလၢပှၤကညီအိၣ်ဒီးယူၢ်အပျဲၢ် ယကစံးတထံၣ်. အဃိန့ၣ်ဖိသ့ၣ်လံၤသ့ၣ် နတၢ်တဲဝဲတၢ်လၢပှၤကညီလၢအိၣ်ဒီးယူၢ်အပျဲၢ်န့ၣ် ယနီၣ်ဘၣ်လၢ ယဖိသၣ်ခါယဟဲလီၤအိၣ်လၢဃိးခံန့ၣ် အဃိန့ၣ် အဖါတံၢ်အိၣ်ဖဲန့ၣ်တဂၤန့ၣ် ဖါတံၢ်ဖဲန့ၣ်တဂၤန့ၣ် အဝဲန့ၣ်မ့ၢ် ပှၤတဂၤန့ၣ် တမ့ၢ်လၢအဝဲ အဝံအနါထီၣ်လၢအကစၢ်မဲာ်စွဲၤလီၤခီစွဲၤလီၤကန့ၣ်တမ့ၢ်ဘၣ်နီၤ, မ့ၢ်တၢ်ဝံတၢ်နါကန့ၣ်အမျိုးဘၣ်. အဝဲန့ၣ်အိၣ်ဒီးယူၢ်အပျဲၢ်က့ၤ လၢဒူပူၤတဝီပူၤန့ၣ် ပှၤထိၣ်လီၤမၢ် ပှၤဆီလီၤမၢ် ပှၤလဲၤထံၣ်ဆီသံသ့ၣ် ဆီဆူၣ်ဆီဒံးသ့ၣ်လၢ အဒၢးခီၣ်ထံး အကစၢ်န့ၣ် တသ့ၣ်ညါတၢ်နီတမံၤဘၣ် ပှၤလဲၤသံကွၢ်သမံသမိးန့ၣ်. အဃိန့ၣ်ဒီး လၢခံတုၤလၢပှၤလဲၤဃုသရၣ်ဖးဒိၣ် သရၣ်ဖးဒိၣ်ဖု အဝဲဖုကၢပှၤ ကိးလၢဖုကၢသရၣ်ဖးဒိၣ်န့ၣ် မ့ၢ်ပှၤကသ့ၣ်ညါတနီၤသ့ၣ်ညါဘၣ် ဖဲန့ၣ်အခါပဖိသၣ်ဒံး ဖုကၢဟဲကွၢ်ဝဲတဲအါ ပှၤတဂၤအံၤအိၣ်ဒီးယူၢ်အပျဲၢ် ဒီးသရၣ်န့ၣ်သံကွၢ်လၢ နမၤဒ်လဲၣ် နဂဲၤတၢ်အူတၢ်ပီဧါ. အကစၢ်ဃီတဲလၢသးတဂဲၤတၢ်အူတၢ်ပီဘၣ် ဘၣ်ဆၣ်သနာ်က့လၢခံန့ၣ် အဝဲတဲပၠးကဒါက့ၤသရၣ်တဂၤန့ၣ်လၢ အဝဲန့ၣ်ဟးလၢပှၢ်ပူၤန့ၣ် အဝဲထံၣ်လၢၢ်ဂီၤတဖျၢၣ် လၢၢ်ဂီၤတဖျၢၣ်န့ၣ် ဟဲက့ၤပာ်ဝဲလၢအဒၢး အဃိန့ၣ်ဒီး ဒ်သိးလၢပျၢၤလၢညါခီဒုး ဒ်သိးလၢပဖိသၣ်ခါသ့ၣ် ပထံၣ်ထူသ့ၣ် ပတသ့ၣ်ညါဘၣ် ပကဘၣ်သူဒ်လဲၣ် ပှၤပိာ်ဒ်လဲၣ် ပှၤမၤအီၣ်ဝဲဒ်လဲၣ် ပတသ့ၣ်ညါဘၣ် မ့မ့ၢ်ဆၢကတီၢ်ခဲဒုး အထံၣ်ထူဒုးလဲၤဆါအီၣ်ဃဲယၢ ပဖိသၣ်လၢညါသ့ၣ်ထူသ့ၣ် ပထံၣ်ဘၣ်ခဲလၢာ် လၢာ်ဂ့ၤလၢာ်ဝါသ့ၣ် ပဟးလၢခူပူၤပှၢ်ပူၤ ပလဲၤလၢပခုၣ်န့ၣ် လၢကပီၤ လၢအယံၤန့ၣ်နီၤ တၢ်လူၤနကွၢ်ဖျါလီၤဝဲန့ၣ် ဘၣ်ဆၣ်သနာ်က့ခီဒုး ပတသ့ၣ်ညါ လၢဖံးအီၣ်မၤအီၣ်ဘၣ် ပဝဲဒၣ်န့ၣ် အဝဲန့ၣ်ပထံၣ်လၢပကစၢ်လီၤ တဲဂုာ်စၢၤက့ၤဖိလံၤ အဃိန့ၣ်ဒီးတၢ်တဲဝဲနီၤ ဖါတံၢ်တပၤန့ၣ် အဝဲန့ၣ်တုၤလၢဖုသရၣ်န့ၣ် တၢ်တဲအီၤလၢနအိၣ်ဒီးနယူၢ်နပျဲၢ်နီၤ ခီဖျိလၢနပာ်ဝဲဒၣ်လၢၢ်တဖျၢၣ်နအိၣ်ဒီးကစၢ် အဃိန့ၣ်အဝဲဂဲၤနၤ မုၢ်နၤခီန့ၣ် ဟးနလဲၤအီၣ်ဒၣ်လၢလၢန့ၣ် အဃိန့ၣ် နမ့ၢ်မၤယံာ်ဒုး နကဝံဒီးနါထီၣ် အဃိန့ၣ်ဒီးသရၣ်န့ၣ်မၤန့ၢ်က့ၤအီၤ ဖုသးပှၢ်တဂၤန့ၣ်ကန့ၣ်လီၤ အဝဲဂဲၤဒီးတၢ်အူတၢ်ပီအသူန့ၣ် တၢ်အူတၢ်ပီ တၢ်လၢတၢ်အူတၢ်ပီတၢ်ကသွံကဖးန့ၣ်နီၤ ဖိသ့ၣ်လံၤသ့ၣ်အအိၣ်ဒီးအကစၢ်လီၤ. အဃိန့ၣ် အကစၢ်လၢအတၢ်ဝံတၢ်နါတရၢန့ၣ်သု အတၢ်ထီၣ်ဘျီန့ၣ် အဝဲဟးအီၣ်ဝဲပှၤထိၣ်ပှၤဆီ, ဟးအီၣ်တုာ်အီၣ်ကလီဝဲဒၣ်န့ၣ် ပှၤထံၣ်အီၤဘၣ်, တၢ်ကဒုကယီၢ်မ့ၢ်တၢ်န့ၣ် ပှၤထံၣ်ဝဲလဲၣ်, မၤဝဲသ့ကဲး, အဃိဒီးဘၣ်စ့ပၠး, မ့ၢ်တစ့ပၠးန့ၣ် ဖိလံၤနၢ်ဝဲတပၢၢ်ဘၣ်, ပှၤကညီလၢအိၣ်ဒီးယုၢ်အပျဲၢ်, လၢပှၤကညီလၢအဝံထီၣ်နါထီၣ်တရၢန့ၣ်နီၤ တမ့ၢ်ဒ်သိးသုကွၢ်လၢထံဝံပူၤ ဝ့ၢ်ကုမဲာ်ဟဲထီၣ် ခီၣ်မဲာ်ဟဲထီၣ်, မဲာ်စွဲၤလီၤ ခီၣ်စွဲၤလီၤ ကၢ်သိးဒီးထွံၣ်မံအပိာ်စၢ်, ဒီးတကးတၢ်မုၢ်ဃၢ် တမ့ၢ်ဒ်န့ၣ်ဘၣ်နီၤ ဖိသ့ၣ်လံၤသ့ၣ်, ဝံထီၣ်နါထီၣ်မဲာ်သးချံအိၣ်ဂီၤ ကျးမဲာ်သးချံတကွီၢ်ပူၤန့ၣ်သူထွံၣ်, ကုမဲာ်ဃါထီၣ် ခီၣ်မဲာ်ဃါထီၣ်, ခိၣ်ဖုနၢ်ဖု အဝဲန့ၣ်ပှၤကိးလၢပှၤဝံထီၣ်နါထီၣ်န့ၣ် အမျိုးဒ်န့ၣ်, ဘၣ်ဆၣ်သနာ်က့ဒီး တၢ်ဝံတၢ်နါန့ၣ် အါကလုာ်အမျိုး ဘၣ်စ့ပၠး မ့ၢ်တစ့ပၠးဘၣ် ဖိလံၤနၢ်တပၢၢ်ဘၣ်. အဃိတၢ်တဲဝဲပၢ် ပှၤဒီဖုလုၢ်ခံန့ၣ်ခံဂၤန့ၣ် မ့မ့ၢ်လၢလံၤခွါတထဲန့ၣ်ဘၣ်, အလံၤခွါဒုးနီၤ တၢ်အူတၢ်ပီဒုးကျဲတစဲးဖိတမှဲးဖိလၢဖုမၤလိန့ၣ်, အဃိန့ၣ် ပှၤလီၤဆီလၢအဖုတဂၤန့ၣ် အဝဲဟးအီၣ်တုာ်အီၣ်ကလီဒီးကန့ၣ် အလံၤခွါဒုးတသ့ၣ်ညါနီတမံၤဘၣ်. တဘျီန့ၣ် အဝဲန့ၣ်ဟးအီၣ်တုာ်အီၣ်ကလီဒီးတုၤလၢပှၤသ့ၣ်ညါန့ၣ်ဘျီဒုး ပှၤဘၣ်မၤဝဲလၢဘံၣ်ဘံၣ်ဘၢဘၢ, ဘၣ်မၤကွၢ်မၤကွၢ်ဝဲက့ၤန့ၣ်, မၤဝဲလၢပှၤတဒ်မ့ၢ်လီၤတိၢ်, အဝဲဘၣ်ဃုအီၣ်ဃာ်က့ၤအဆိအဆၣ်လၢတဝီပူၤယဲလီၤ. အဃိဒီးမ့မ့ၢ်လၢတဝီပူၤန့ၣ် ပှၤဒူဖိတဝီဖိကတဲလီၤဒ်န့ၣ်, ပှၤတဝီသးပှၢ်ဒုးခးလီၤတၢ်ကလုၢ်လံ, ဖိသ့ၣ်လံၤသ့ၣ်ဧၢ, အဝဲဒုး ပှၤသုကဘၣ်ဟးဃုမိၤဆိ, မိၤဆိန့ၣ်ကဘၣ်ကျဲလၢတၢ်အူတၢ်ပီ, ပှၤတဘျီန့ၣ်လၢကျါန့ၣ် အိၣ်ဒၣ်ဒီးဖါတံၢ်ဖဲန့ၣ်ခံဂၤက့ၤ, အိၣ်တဝီသးပှၢ်, အယဲၢ်ပှၤတဲဝဲဘၣ်ဃးလၢမိၤဆိဖးဒိၣ်ကနၢ်ဟူက့ၤလီၤ ထံၣ်ဘၣ်လၢမဲာ်နီတဘျီဘၣ်. လၢမုၢ်ထီၣ်န့ၣ် အိၣ်ဒီးပှၤတဝီဖးဒိၣ်ဖဲန့ၣ်တဖျၢၣ်န့ၣ်သ့ၣ်ညါ, ဘၣ်ဃးလၢတဝီဖဲန့ၣ်တဖျၢၣ်န့ၣ် ကနၢ်ဟူလၢညါခီဒုး, ကနၢ်ဟူအိၣ်ဒီးမိၤဆိဖးဒိၣ်ဖးဂံၢ်သူတဂၤ တၢ်မ့ၢ်သးခဲဘျီဒုး, နကနၢ်ဟူအါထီၣ်လၢဖးအီၣ်လၢၢ်တဂၤ, ပှၤဖဲန့ၣ်ခံဂၤန့ၣ် သရၣ်ခံဂၤဒဲးလီၤ ကနၢ်ဟူ အကူဆါယါဘျါပှၤညီဖးန့ၣ်, အဃိန့ၣ် တမံၤဂ့ၤတမံၤဂ့ၤဘၣ်လဲၤကိးဧါ, တၢ်တဲအီၤဒီးဒိၣ်ဖု, သုဟးဆူၣ်ဟးကဲဒီးလဲၤကိးသု ပှၤဒီဒိၣ်ဖုဖဲန့ၣ်ခံဂၤန့ၣ် လၢထံကီၢ်ဒီးပှၤကလုာ်အဂီၢ် for the countries, for my people, ဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, လဲၤဝဲ, ပှၤတုၤလၢမ့ၢ်တဲလၢဖုၣ်န့ၣ် လဲၤဝဲတုၤ, တုၤလၢလဲၤဝဲတုၤထံၣ်န့ၣ်, နတၢ်လဲၤဃ့ဝဲတၢ်မၤစၢၤလၢတဝီသးပှၢ်ဒီး ပှၤတဲန့ၣ်အဘၣ်နီတမံၤဝဲလဲၣ်, ဘၣ်တၢ်နီတမံၤဘၣ်နီၤ တဘျီန့ၣ်, ပှၤလဲၤတဲန့ၣ်လၢဖးဂံၢ်သူ မ့မ့ၢ်လၢဖးဂံၢ်သူခီဒုး အဝဲလဲၤစၢၤဝဲလၢမိၤဆိဖးဒိၣ်ဖးအီၣ်လၢၢ်န့ၣ် အကနၣ်ဝဲလၢတၢ်မံဝဲန့ၣ်ဒုး အတမ့ၢ်တၢ်မၤဘၣ်န့ၣ်, လဲၤလၢဖးအီၣ်လၢၢ်လီၤဒုး ဖးအီၣ်လၢၢ်ခီတၢ်တဲအီၤ ဒီးသ့ၣ်ညါနၤ, အတဘျီန့ၣ်, ဖးအီၣ်လၢၢ်ဒီးတၢ်ပှၤကွဲအီၤဒီးလွဲၢ်က့ၤလီၤ ကတီထီၣ်ဝဲလိာ်ချံ ကတီထီၣ်ဝဲဘျါအ့ၣ် ကတီထီၣ်ဝဲဒၣ်ကျိတံၢ်လီၤပှၢ်သံတကျိာ်န့ၣ်, ကၠီထီၣ်ဝဲဒၣ်ဒီတဘ့ၣ်န့ၣ်, တဘျီန့ၣ် တၢ်တဲအီၤဒီးဖျီၣ် တကိး နကပျၢ်ယခံယၤ တၢ်တဲအီၤဖးဂံၢ်သူ, တၢ်တဲအီၤသရၣ်ဖးဒိၣ် ယပျၢ်နခံသ့ဝဲလဲၣ် နမ့ၢ်လဲၤယဘၣ်အိၣ် ယမ့ၢ်အိၣ်နဘၣ်လဲၤ, အဃိန့ၣ်တမံၤဂ့ၤတမံၤဂ့ၤဒုး, နမ့ၢ်ဘၣ်ဃးလၢတၢ်ဝံ, မ့ၢ်ဘၣ်ဃးလၢတၢ်ဝံဝဲလဲၣ် မ့ၢ်ဘၣ်ဃးလၢ တၢ်မံဝဲဒ်ယဆိကမိၣ်ဒ်နအီၣ်ကဘၣ်လီၤ, ကဘၣ်မ့ၢ်လၢနၤ ဘျီဒီးမိၤဆိဖးဒိၣ်ဖးလၢာ်ခီမၤဘၣ်တၢ်တဲအီၤဒီး, အဝဲဒ် မ့ၢ်က့ၤဒုးဖျိဒံးဖးယံာ်ဒံး, တဘျီန့ၣ်, မိၤဆိဖးဒိၣ်ဖးဂံၢ်သူဒုးတပျၢ်ဝဲဖးအီၣ်လၢၢ်ခံဘၣ်, မ့မ့ၢ်လၢဖးအီၣ်လၢၢ်န့ၣ် ကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, အဲဒၣ်တီကဲ တၢ်တဲအီၤဖါတံၢ်ကၠီ, အဘျီတခီ, သုဒူသုသဝီန့ၣ်, အဘျီန့ၣ် အဝဲပျၢ်ထီၣ်ဝဲဒၣ်ဖါတံၢ်ဖဲန့ၣ်ခံဂၤန့ၣ်ခံန့ၣ်, ဖါတံၢ်ဖဲန့ၣ်ခံဂၤန့ၣ် က့ၤလီၤဝဲလၢ တဝီခံလီၤတပၤဒီး, က့ၤဝဲဒၣ်လၢအဒူအတဝီန့ၣ်လီၤ. ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဘၣ်ဃးလၢ မိၤဆိဖးဒိၣ်ဖုဖးအီၣ်လၢၢ် အကူာ် 20 န့ၣ် ကတၢၢ်ဝဲဒၣ်ဖဲလီၤ. တၢ်ကူာ် 20 န့ၣ် မ့ၢ်ပှၤကနၣ်ကမုာ်ယသ့ၣ်ညါဘၣ် ပှၤလၢကနၣ်မ့ၢ်မုာ်န့ၣ်, ကိးလၢကိး subscribe နီၤ တစဲးကွဲဖိ, ကိးလၢကိး share, အဃိန့ၣ် ယတဲတၢ်ဒုး နကအိၣ်ဒၣ်လီၤတူာ်လီၤတဲာ်ကမူၤကမၣ်တလၢကၠီပှၤလီၤ. မ့ၢ်ကမူၤကမၣ်တလၢကၠီပှၤမ့ၢ်ဒီး ဝံသးစူၤနီၤ စံးဘျုးဘၣ်သုကိးဂၤဒဲးဖိသ့ၣ်လံၤသ့ၣ်, လၢသုကနၣ်တၢ်တဲဒီးဟ့ၣ်ဂံၢ်ဘါ, မ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲး, မၤဒိၣ်အဒိၣ်မၤထီအထီကိးဒံကိးဂၤဒဲး, အဃိတကတီၢ်ဒုးနီၤ တၢ်ပီးတၢ်တဲလီၤတိၢ်လီၤဆီလၢအဂုၤအဂၤဒုး တအိၣ်ဘၣ်နၤ, အိၣ်ဒုးအိၣ်ယံၤမး ဘၣ်ဆၣ်သနာ်က့ဒုး ပှၤတတဲဒံးဘၣ် ဘၣ်တဲလၢခံ, တဲလၢခံဘၣ်တဲလၢခဲမုၢ်ဆ့ၣ်အသ့ၣ်ညါဘၣ် တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒုးတဒံအဂုၤအဂၤဘၣ် ဆိကမိၣ်ကဆၢဂ့ၤဆၢဝါဖးထီယဖိယလံၤတစဲးဖိ, ဘၣ်ဆၣ်သနာ်က့လၢခီ, ယဆိကမိၣ်ယကဘၣ်လဲၤပာ်လီၤတၢ်တဃာ်ဒံးနီၤ, ခဲမုၢ်ဆ့ၣ်ပှၤဟဲထၢတၢ်တဃာ်အဃိန့ၣ် ယဘၣ်လဲၤထဲးက့ၤနီၢ်တခိၣ်ခံခိၣ်ဝဲ, အဃိန့ၣ် ဖိသ့ၣ်လံၤသ့ၣ် okay နီၤ, အဝဲတမံၤဂ့ၤတမံၤဂ့ၤဒီး တၢ်ဆၢကတီၢ်ဒ်မ့ၢ်ဒၣ်ပှဲၤအံၤလီၤမ့ၢ်နီၤ, အဝဲတဲဒၣ်လီၤတိၢ်လီၤတဲာ်ကမူကမၣ် နတလၢကၠီပှၤမ့ၢ်အိၣ်ဒီးဝံသးစူၤ, အဃိန့ၣ် စံးဘျုးသုကိးဂၤဒဲး သုကမၤန့ၢ်အီၤကဲအိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲန့ၣ်မ့ၢ်တၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.